အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး. တနံၤညါအံၤ ပကလဲၤကနၣ်ကဒီးဝဲဒၣ် ပူဖိလၢသီတယုၢ်န့ၣ်လီၤနီၤ. ဒီးပူတယုၢ်လၢအဘၣ်ဃးဝဲဒၣ်လၢဟံၣ်ဖိဃီဖိတဒူၣ်, ဒီးပၢ်တဂၤကဲဝဲဒၣ်ပှၤတဂၤလၢကၢၣ်ဒိၣ်မးန့ၣ်လီၤ. သနာ်က့အဝဲအိၣ်ဝဲဒၣ်ဒီးအဖိမုၣ်သးဘိတဂၤလၢအလီၤအဲၣ်လီၤကွံဒိၣ်မးန့ၣ်လီၤနီၤ. မုၢ်တနံၤ အဖိမုၣ်ဖိတဂၤအံၤန့ၢ်ဘၣ်ဝဲဒၣ်အဝၤဒီးကဲဝဲဒၣ်ပှၤတဂၤလၢခုဒိၣ်မးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲပကလဲၤကနၣ်သကိး ဒီးတချုးလၢပလဲၤကနၣ်ဒံးဘၣ်အခါန့ၣ်, တၢ်ပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ တဂၤတlike တဂၤတshare တဂၤတcomment ဆိနီၤ. တၢ်စံးဝဲဒၣ်တဘျီ, သဝီဖိအိၣ်ဝဲဒၣ်တဖျၢၣ်နီၤ. ကဲဝဲဒၣ်သဝီဖိတဖျၢၣ်လၢအဃံအလၤဒိၣ်မးန့ၣ်လီၤ. ဒီးလၢသဝီအပူၤ ထိၣ်ဖိလံၣ်ဖိသ့ၣ်တဖၣ်န့ၣ် အကလုၢ်မုာ်ဂ့ၤမး. ဒီးတကးဒံးဘၣ်လၢသဝီအကပၤဝးဝးန့ၣ် အိၣ်ဝဲဒၣ်ဒီးစံာ်ပျီသ့ၣ်တဖၣ်လၢအဃံအလၤန့ၣ်လီၤ. အဃိန့ၣ် ပှၤသဝီဖိသ့ၣ်တဖၣ်အံၤ တနံၤဒီးတနံၤန့ၣ် အဝဲသ့ၣ်ကအိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီဒီး လဲၤဖံးတၢ်မၤတၢ်လၢစံာ်ပျီပူၤ, ဒီးလီၤဂာ်ဝဲဒၣ်လၢအဝဲသ့ၣ်န့ၣ် တလီၤဘှံးလီၤတီၤဘၣ်န့ၣ်လီၤနီၤ. ဒီးမ့မ့ၢ်လၢမူခိၣ်ကလံၤသီၣ်ဂီၤတပၤဒီး သဝီတဖျၢၣ်အံၤန့ၣ်ကဲဝဲဒၣ်နီၣ်ဂံၢ်တၢန့ၣ်လီၤ. ဘၣ်မနုၤဃိလဲၣ်န့ၣ် ကလံၤဖိသ့ၣ်တဖၣ်န့ၣ် ဟဲဝဲဒၣ်ကသုၣ်ဒုၣ်ဖိဒီး ချံၣ်ဂ့ၤမး, မုာ်ဂ့ၤမး, ဆှံဂ့ၤမးန့ၣ်လီၤနီၤ. ဒီးလၢသဝီကပၤ ဟံၣ်အိၣ်ဝဲဒၣ်တဖျၢၣ်ဒီးလၢဟံၣ်တဖျၢၣ်အံၤအပူၤန့ၣ် အိၣ်ဝဲဒၣ်ဒီးဖါတံၢ်တဂၤ ပကိးဝဲဒၣ်အမံၤလၢတံကၢၢ်န့ၣ်လီၤနီၤ. တံကၢၢ်န့ၣ် အသးနံၣ်အိၣ်ဝဲဒၣ် 64 နံၣ်လံ. ဘၣ်ဆၣ်ဒီးတဖျါပှၢ်အါဒံးဘၣ်. အမဲာ်သၣ်န့ၣ်လီၤဂာ်ဝဲဒၣ်ဒ်သိး ပှၤသးနံၣ် 30 ဘျဲၣ်န့ၣ်လီၤနီၤ. ဒီးဘၣ်မနုၤဃိ တံကၢၢ်န့ၣ်အသးနံၣ်ပှၢ်လံဒီး အမဲာ်သၣ်ဘီၣ်လဲၣ်န့ၣ် ခီဖျိလၢအတၢ်အိၣ်မူပူၤန့ၣ် အတမၤဝဲဒၣ်တၢ်ဖံးတၢ်မၤလၢအဃၢသ့ၣ်တဖၣ်န့ၣ် နီတဘျီဘၣ်အဃိန့ၣ်လီၤနီၤ. လၢတၢ်န့ၣ်အဃိ အသးနံၣ်အိၣ်ဝဲဒၣ် 64 နံၣ်လံသနာ်က့ အမဲာ်သၣ်န့ၣ်ဖျါဝဲဒၣ်ဘီၣ်ဘီၣ်န့ၣ်လီၤ. ဒီးတံကၢၢ်န့ၣ်အိၣ်ဝဲဒၣ်ဒီးအဖိမုၣ်သးဘိတဂၤ, ပကိးဝဲဒၣ်အမံၤလၢ ဖိမုၣ်နီၤန့ၣ်လီၤနီၤ. ဒီးတနံၤဒီးတနံၤန့ၣ် ပတံကၢၢ်န့ၣ်တဖံးတၢ်မၤတၢ်နီတမံၤဘၣ်န့ၣ်လီၤနီၤ. မ့မ့ၢ်တခီ ကမၢလီၤတၢ်လၢအံၤလၢပၤဒီး မၢအီၣ်ဝဲဒၣ်အဖိမုၣ်နီၤတဂၤအံၤဆူၣ်မး, ဒီးပှၤတဂၤလၢဘၣ်တူၢ်တၢ်စံးတၢ်ကတိၤအါကတၢၢ်ဒီး ကဲဝဲဒၣ်အမၤဖိဖါလံကျိန့ၣ်လီၤနီၤ. ဒီးအမၤဖိဖါလံကျိတဂၤအံၤန့ၣ် ဖျီသးဒီးအဖိမုၣ်ဖိမုၣ်နီၤထီၣ်ဘးဝဲဒၣ်လၢ 3 နံၣ်လံန့ၣ်လီၤ. ဒီးကဲဝဲဒၣ်ပိာ်ခွါတဂၤလၢ အိၣ်ကစုဒုဖိတသီၣ်တသဲဘၣ်. ဒီးပတံကၢၢ်န့ၣ်မ့ၢ်အ့န့အ့ကိာ်ဒီးမ့ၢ်မၢအီၤသနာ်က့ အနီၢ်ကစၢ်န့ၣ် ကဆိလီၤခိၣ်ဒီး ကမၤဝဲဒၣ်လၢတၢ်သူၣ်အိၣ်သးအိၣ်အပူၤန့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် ဖါလံကျိန့ၣ်ဘၣ်မၤတၢ်ဆူၣ်မးနီၤ. ဘၣ်မနုၤဃိလဲၣ်န့ၣ် လၢဂီၤခီဂီၤဂီၤ ဖါလံကျိန့ၣ်ဘၣ်ကၠီၤထီၣ်ဝဲဒၣ်ဒီးပှၤဒီးတၢ်ဖိတၢ်လံၤသ့ၣ်တဖၣ်န့ၣ်ဒီး လဲၤဖီၣ်ညါလၢထံကျိပူၤဒီး ဘၣ်ဟးက့ၤကၠီၤန့ၢ်ဝဲဒၣ်အမါသးဘိ, ဒီးအမါသးဘိန့ၣ်ကဖီၣ်န့ၢ်ဝဲဒၣ် လၢအပၢ်တဂၤအံၤအဂီၢ်န့ၣ်လီၤ. ဒီးမ့မ့ၢ်လၢ အပၢ်တံကၢၢ်တဂၤအံၤဒီး တခီတဘျီအီၣ်တၢ်မ့ၢ်တဝံၣ်ဘၣ်န့ၣ် အ့န့အ့ကိာ်တၢ်, ဒီးတခီဘျီဃါတၢ်, ဒီးတကးဒံးဘၣ် မၢတၢ်လၢအံၤလၢပၤ, ဘၣ်ဆၣ်ဒီး အမၤဖိဖါလံကျိန့ၣ်တဟ့ၣ်ဆူၣ်နီတဘျီဘၣ်နီၤ, ဒီးတတဲဆၢအီၤနီတဘျီဘၣ်န့ၣ်လီၤ. မ့မ့ၢ်တခီ ဆိလီၤခိၣ်ဒီးမၤဝဲဒၣ် လၢအဝဲသ့ၣ်ဟံၣ်ဖိဃီဖိတဖျၢၣ်အံၤအဂီၢ် ဒ်သိးဒီးကအီၣ်ဘၣ်အီဘၣ်မုၢ်မုၢ်နီၢ်နီၢ်န့ၣ်လီၤနီၤ. ဘၣ်တနံၤ ဖါလံကျိန့ၣ် ဟံးထီၣ်ဝဲဒၣ်အပှၤသ့ၣ်တဖၣ်န့ၣ်ဒီးအတၢ်ဖိတၢ်လံၤဒီး ကလဲၤလီၤဃုအီၣ်ဝဲဒၣ်ညၣ်လၢထံကျိဖိပူၤန့ၣ်လီၤ. ဒီးဖဲန့ၣ်တံကၢၢ်န့ၣ်ထံၣ်အီၤဒီးတဲအီၤ, ဖါလံကျိ, တနံၤညါနကလဲၤဃုအီၣ်ညၣ်မ့ၢ်ဧါ. ဒီးဖါလံကျိန့ၣ်တဲအီၤ မ့ၢ်, တနံၤညါယကလဲၤဖီၣ်ညၣ်န့ၣ်လီၤ. တံကၢၢ်န့ၣ်တဲအီၤ, တနံၤညါနမ့ၢ်ဖီၣ်ညၣ်န့ၣ် ဖီၣ်ညၣ်လၢအဃံစးနီၤ, နမၤညၣ်လၢအဃံအါသ့ၣ်တဖၣ်န့ၣ် ယအီၣ်တသ့ဘၣ် ယကိးကတၢၢ်နသ့ၣ်ညါ. ဒီးဖဲန့ၣ်ဖါလံကျိန့ၣ်သ့ၣ်ညါဝဲဒၣ်န့ၣ်လီၤ. ဒ်သိးဒီးတံကၢၢ်လိၣ်ဘၣ်ဝဲဒၣ်တဲ, အမ့ၢ်တမၤလၢမၤပှဲၤဝဲဒၣ်ဘၣ်ဒီး တံကၢၢ်န့ၣ်ကအ့န့အ့ကိာ်ဒၣ်နွံနံၤနွံနၤန့ၣ်လီၤနီၤ. အဃိန့ၣ် အဝဲကျဲးကျးလီၤခိၣ်ဒီးတဲဝဲဒၣ်ကမၤဝဲဒၣ်လၢအဂ့ၤကတၢၢ်န့ၣ်လီၤ. သနာ်က့လၢအသးပူၤတခီန့ၣ် အဝဲဆိကမိၣ်ထီၣ်ဝဲဒၣ်ဒီး တဲဝဲဒၣ်လၢ တံကၢၢ်ဧၢ, တံကၢၢ်နၤတဂၤန့ၣ်တသ့ၣ်ညါဘၣ်. ခါအံၤန့ၣ် နကဖီၣ်ဝဲဒၣ်ညၣ်သ့ၣ်တဖၣ်လၢအဃံစးန့ၣ် တမ့ၢ်တၢ်ညီနီတစဲးဘၣ်န့ၣ်လီၤနီၤ. နဆၢမုၢ်နၤဃုဖီၣ်ဝဲဒၣ်ညီညီကဘၣ်န့ၣ်, ဘၣ်ဆၣ်ဒီးမၤတဘၣ်ဘၣ်နီၤ. အဃိန့ၣ် အဝဲကျဲးကျးလီၤဝဲဒၣ်ခိၣ်ဝံၤဒီး ဝးလီၤဝဲဒၣ်လၢစံာ်ပျီပူၤဒီးလဲၤဃုအီၣ်ဝဲဒၣ်ညၣ်န့ၣ်လီၤ. ဆၢကတီၢ်ဖဲန့ၣ်အခါ မ့မ့ၢ်လၢအဖိမုၣ်နီၤဒီး ဖံးအီၣ်မၤအီၣ်ဒၣ်လၢဖၣ်ပူၤဒီး ကွၢ်ထွဲဝဲဒၣ်အဝၤခံဒီး သူၣ်ကညီၤသးကညီၤဘၣ်ဝဲဒၣ်အဝၤတဂၤအံၤဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် စးထီၣ်လၢအဝဲသ့ၣ်ခံဂၤဖျီသးဝံၤ အဝၤတဂၤအံၤန့ၣ်တအိၣ်ဘှံးဘၣ်ဝဲဒၣ်နီတဘျီဘၣ်န့ၣ်လီၤ. ဝံၤဘျီန့ၣ်တဲဝဲဒၣ်လၢ ဒီးယပၢ်တဂၤအံၤ တနံၤဒီးတနံၤန့ၣ် မၢအီၣ်ဝဲဒၣ်အမၤဖိတဂၤအံၤဆူၣ်မး, မ့မ့ၢ်လၢအကစၢ်န့ၣ်အိၣ်လၢဟံၣ်ပူၤဒီးမၢအီၣ်လီၤဒၣ်လၢလၢပၤ, ဒီးတမၤနီတမံၤဘၣ်န့ၣ်လီၤ. ဆိကမိၣ်ဝဲဒၣ်လၢပဟံၣ်ပူၤအိၣ်ဝဲဒၣ်ဒီး ယကဲသ့ၣ်တၢ်ဖးဒိၣ်ဝဲ မၢအီၤပသ့ၣ်ဒီးယဝၤတဂၤတဘၢဘၢအံၤ, တၢ်မၤတခီအံၤတမ့ၢ်ယကဘၣ်မၤဒ်လဲၣ်. တကၠိဖိ တံၤကၢၣ်န့ၣ်ဟဲဝဲနုာ်လီၤဝဲဒၣ်လၢ ဖၣ်ကပူၤဒီး အဝဲလဲၤဖီၣ်ထီၣ်ဝဲဒၣ်ကသူထံတခါလၢအဖိမုၣ်နီၤဖီဝဲဒၣ်န့ၣ်လီၤ. ဝံၤဘျီန့ၣ် အဝဲလ့ၣ်ကွၢ်ဝဲဒၣ်ဝံၤ တဲဝဲဒၣ် ဖိမုၣ်နီၤ, တနံၤညါယအဲၣ်ဒိးအီၣ်ဝဲဒၣ်အိၣ်နီၢ်ခိးဆွဲနၤ. သနာ်က့တမ့ၢ်ဝဲဒၣ်အိၣ်နီၢ်ခိးဆွဲလၢအလီၤဂာ်ဝဲဒၣ်ဒီးပှၤဂၤသ့ၣ်တဖၣ်န့ၣ်ဘၣ်. ယအဲၣ်ဒိးအီၣ်ဝဲဒၣ်ညၣ်အိၣ်နီၢ်ခိးဆွဲန့ၣ်လီၤ. ပျဲတုၤနဝၤမ့ၢ်ဟဲက့ၤကၠီၤညၣ်န့ၣ်, ဖီထီၣ်ညၣ်ကသူဒီးပုၢ်နုာ်လီၤဝဲဒၣ် ဃိးအိၣ်နိ, ဒီးတကးဒံးဘၣ်ပုၢ်နုာ်လီၤဒီးညၣ်အုၣ်တကဲတမှဲ, ဒီးမှံၤသၣ်ဟဲဟဲဖိ, ဒီးမှံၤသၣ်န့ၣ် နတဘၣ်သူဝဲဒၣ်စဲးဒီးမၤဘျဲးဘၣ်နီၤ, နကဘၣ်ဆူဘျဲးလၢနစုဒဲန့ၣ်လီၤ. ဘၣ်မနုၤဃိလဲၣ် နမ့ၢ်တမၤယါန့ၣ်ဘၣ်န့ၣ် အတဝံၣ်ဘၣ်န့ၣ်လီၤနီၤ. ဖဲန့ၣ်အဝဲတဲလီၤဒၣ်လ့လ့ပာ်မၢလီၤဒၣ်ဝံၤ, အဝဲဆိကမိၣ်ဝဲဒၣ်လၢကဟးထီၣ်န့ၣ်လီၤ. ဒီးမ့မ့ၢ်လၢအဖိမုၣ်နီၤဒီးကွၢ်ထီၣ်ဝဲဒၣ်မဲာ်ဒီးတဲအီၤ, ဒီးပၢ်တဂၤအံၤ ပၢ်တဂၤအံၤ, နမၢပသ့ၣ်ဒီးယၤတဘၢဘၢအံၤညါအီၤ, နကွၢ်စၢ်မးဒံး, နမၢယမၤအီၣ်ဝဲဒၣ်အိၣ်နိခိးဆွဲ, ဃိးသၣ်အိၣ်နိသ့ၣ်တဖၣ်န့ၣ် ယဘၣ်မၤလၢယကစၢ်ကိးဒဲး, ဒီးမှံၤသၣ်အီၤဒီးနမၢယဆူလၢစု, ဒီးတကးဒံးဘၣ် နမၢယပုၢ်နုာ်ယၤဒီးညၣ်အုၣ်, ညၣ်အုၣ်န့ၣ် ယကဘၣ်လဲၤမၤ ယကဘၣ်လိဃ့လီၤ ယကဘၣ်မၤတဘျုးကထၢန့ၣ်, နတၢ်အံၤနတမၤစၢၤယၤနီတမံၤအီၤ. ဒီးတနံၤညါအံၤ နမ့ၢ်တမၤစၢၤယၤဘၣ်ဒီး နအီၣ်မ့ၤဒီးကစိဒီးညၣ်အုၣ်တိၢ်န့ၣ်ဝံၤလီၤ. ပျဲတုၤအပၢ်နၢ်ဟူလၢကစိဒီးညၣ်အုၣ်တိၢ်တထံဃီန့ၣ်, ကျိးထီၣ်ဝဲဒၣ်မဲာ်ဒီး, နတဲဒ်လဲၣ်, နမၢယအီၣ်မ့ၤဒီးညၣ်အုၣ်တိၢ်ဒီးကစိဒီးန့ၣ်, အါ, ဖိမုၣ်နီၤတဂၤအံၤ, နပၢ်နီၤအံၤ နပၢ်, နပၢ်န့ၣ်ကြၢးလၢကဘၣ်အီၣ်တၢ်ဝံတၢ်ဆၢလၢ နမၤန့ၣ်တသ့ဘၣ်, နဝၤမ့ၢ်ဟဲက့ၤမ့ၢ်တုၤန့ၣ် နကဘၣ်မၤန့ၢ်ယၤဒ်သိးယတဲနၤအသိးန့ၣ်လီၤ. အဝဲဃၣ်သးဝံၤလီၤန့ၣ် ဟးထီၣ်လၢတၢ်ချၢန့ၣ်လီၤနီၤ. ဒီးမ့မ့ၢ်လၢအဖိမုၣ်နီၤဒီး မၤတသ့တဘၣ်နီတမံၤဘၣ်အဃိန့ၣ် ဘၣ်ကွၢ်ထွဲဝဲဒၣ်အပၢ်အခံလၢတၢ်သူၣ်တမုာ်သးတမုာ်ဘၣ်အပူၤန့ၣ်လီၤနီၤ. ဒီးလၢဟံၣ်ဖိဃီဖိတဖျၢၣ်အံၤအပူၤန့ၣ် လၢအပူၤကွံာ်န့ၣ်နီၤ တၢ်အိၣ်သးန့ၣ်မၤသးဒ်အံၤကိးနံၤဒဲးန့ၣ်လီၤ. သနာ်က့ တံၤကၢၣ်န့ၣ်တသ့ၣ်ညါဝဲဒၣ်နီတဘျီဘၣ်. တၢ်လၢနကန့ၢ်ဝဲဒၣ်ညၣ်တဘ့ၣ်, ဒီးနဖီၣ်ဝဲဒၣ်ကန့ၢ်အဂီၢ်န့ၣ် တမ့ၢ်တၢ်လၢအညီဘၣ်. ကိးနံၤဒဲးဖါလံကျိန့ၣ် ဘၣ်ဂဲၤဆၢထၢၣ်ဝဲဒၣ်လၢဂီၤဂီၤဒီးလဲၤဖီၣ်န့ၢ်ဝဲဒၣ်ညၣ်လၢအဝံၣ်အဘဲသ့ၣ်တဖၣ်န့ၣ်ဒီး ဟဲက့ၤမၢဝဲဒၣ်အမါသးဘိဖိမုၣ်နီၤန့ၣ် ဖီၣ်စၢၤဝဲဒၣ်အပၢ်ဒ်အံၤန့ၣ်လီၤ. မ့မ့ၢ်လၢအပၢ်ဒီး တနံၤဒံးနီၤတနံၤန့ၣ် အီၣ်ဝံၤမံမံဂဲၤဂဲၤဆၢထၢၣ် ဒီးအ့န့ၢ်အ့စူၤတၢ်န့ၣ်လီၤနီၤ. ဒီးလၢဟါလီၤခီ ဖါလံကျိန့ၣ် ဟဲက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီး ဖီၣ်ဝဲဒၣ်ညၣ်ဖးဒိၣ်တန့ၢ်နီတဘ့ၣ်ဘၣ်န့ၣ်လီၤနီၤ. မ့မ့ၢ်တခီလၢတၢ်ဒၢပူၤန့ၣ် န့ၢ်ဝဲဒၣ်ညၣ်ကးရံဖိတဘ့ၣ်ခံဘ့ၣ်န့ၣ်လီၤ. ဝံၤဘျီန့ၣ် အကစၢ်န့ၣ် ပာ်လီၤဝဲဒၣ်တၢ်ဒၢလၢတၢ်ကပၤဒီး အဝဲမၤကဆှီဝဲဒၣ်အလိၤဒီးအီလုၢ်ထံန့ၣ်လီၤ. ဖဲန့ၣ်အခါ တံၤကၢၣ်န့ၣ် ထံၣ်ဝဲဒၣ်လၢ ဖါလံကျိဟဲက့ၤလၢဟံၣ်ဒီး အဝဲလဲၤလီၤတၢ်ဖီလာ်ဒီး လဲၤကွၢ်လီၤဝဲဒၣ်လၢတၢ်ဒၢပူၤဒီး စံးဝဲဒၣ်ဖါလံကျိန့ၣ်လီၤ. မၤသးယါလဲၣ်ဖါလံကျိ, တနံၤညါအံၤ နဖီၣ်ဝဲဒၣ်ညၣ်လူၢ်လၢယမၢလီၤနၤသ့ၣ်တဖၣ်န့ၣ်န့ၣ်ဧါ. ဘၣ်ဆၣ်ဒီးဖဲအဝဲကွၢ်လီၤတၢ်ဒၢပူၤအခါန့ၣ် တထံၣ်ဝဲဒၣ်ညၣ်လူၢ်နီတဘိဘၣ်ဒီး အိၣ်ထဲညၣ်ကးရံဖိတဘ့ၣ်ခံဘ့ၣ်န့ၣ်လီၤနီၤ. ဒီးဖဲန့ၣ်ဖုပှၢ်ကံန့ၣ် မဲာ်ကျိၣ်ထီၣ်နါကျိၣ်ထီၣ်ဒီး ဖါလံကျိ, ဒီးယမၢနဖီၣ်ညၣ်လူၢ်ဒီး နဟဲက့ၤဖီၣ်ပသ့ညၣ်ကးရံတဘ့ၣ်ခံဘ့ၣ်လၢ်, နတၢ်အံၤဒ်လဲၣ်နၤ. ဖဲန့ၣ်ဖါလံကျိန့ၣ်တဲအီၤ, ဒီးပၢ်ဧၢပၢ်, တဘျီညါအံၤခီဖျိလၢထံန့ၣ် လီၤလံအဃိန့ၣ် ယဟးလူၤဖီၣ်ညၣ်သ့ၣ်တဖၣ်န့ၣ်တဘၣ်ဘၣ်နၤဧၢ. ဒီးယသဲးလဲလိာ် ယဟၢလဲလိာ်သနာ်က့ ဖီၣ်ဝဲဒၣ်တန့ၢ်နီတဘိဘၣ်န့ၣ်လီၤ. ခဲကဲန့ၢ်လၢညၣ်ကးရံဖိတဘ့ၣ်ခံဘ့ၣ်န့ၣ်လီၤနီၤ. ဖဲန့ၣ်မၤယါလီၤ. တံၤကၢၣ်န့ၣ် အဝဲဆဲးဒိထီၣ်ကလုၢ်ဒီးဃါပသ့ၣ်ဒီးဖါလံကျိဒီးတဲဝဲဒၣ်, နရၤနတကျိးပျုာ်နီတစဲးလဲၣ်. ယမၢနဖီၣ်ညၣ်လူၢ်ဒီးနဟဲက့ၤဖီၣ်န့ၢ်ညၣ်ကးရံ, နဆိကမိၣ်ဘၣ်ယါလဲၣ်နၤ. နကွၢ်လီၤစၢ်နညၣ်ကးရံသ့ၣ်တဖၣ်အံၤ အိၣ်ဒီးအဃံလဲၣ်လဲၣ် ယကအီၣ်ဒ်လဲၣ်နဒၣ်အံၤ. ဒီးနဟဲက့ၤကၠီၤပၠးဒီးချိၣ်သ့ၣ်တဖၣ်အံၤ, ချိၣ်သ့ၣ်တဖၣ်အံၤ တအီၣ်ဘူးနီတဘျီအံၤဘၣ်, ဘၣ်အီၣ်ဒ်လဲၣ်ယသ့ၣ်ညါအံၤဘၣ်. အဝဲအ့န့ၢ်အ့စူၤဒၣ်ဝံၤမၤယါလီၤ ဃၣ်သးဒီးက့ၤမံနီၤဝဲဒၣ်လၢလီၢ်မံခိၣ်န့ၣ်လီၤ. ဝံၤဘျီန့ၣ် အဝဲတဲကၠိအီၤဝဲဒၣ်အဖိမုၣ်နီၤလၢအကလုၢ်ဖးဒိၣ်န့ၣ်လီၤ. ဖိမုၣ်နီၤဧၢ, တနံၤညါယတအီၣ်မ့ၤလၢၤဘၣ်. နကွၢ်စၢ်နဝၤတဂၤအံၤ ဃုအီၣ်န့ၢ်အတၢ်တဘၣ်နီတမံၤဘၣ်န့ၣ်လီၤ. ဒီးဖဲန့ၣ်ဖိမုၣ်နီၤန့ၣ် ဟဲဝဲဒၣ်လၢအဝၤဖါလံကျိအအိၣ်ဒီး ဟဲကွၢ်လီၤဝဲဒၣ်လၢတၢ်ဒၢပူၤဒီးထံၣ်ဝဲဒၣ်လၢညၣ်ကးရံတဘ့ၣ်ခံဘ့ၣ်ဒီး ချိၣ်ဖိတဖျၢၣ်ခံဖျၢၣ်ထံဃီန့ၣ် သ့ၣ်ညါဝဲဒၣ်န့ၣ်လီၤ. အဝၤသးဘိတဂၤအံၤ လဲၤဃုအီၣ်ညၣ်တနံၤညါအံၤ လီၤဘှံးထဲလဲၣ်နီၤ. ဝံၤဘျီန့ၣ် အဝဲစံးဝဲဒၣ်အဝၤသးဘိန့ၣ်လီၤ. ဖါလံကျိဧၢ, တနံၤညါအံၤ နဖီၣ်ညၣ်လူၢ်တန့ၢ်နီတဘိဧါ. ဒီးဖါလံကျိန့ၣ်တဲအီၤ, ဖိမုၣ်နီၤဧၢ, တနံၤညါအံၤ ဖီၣ်ညၣ်လူၢ်န့ၣ်တဲရ့, ယဘိကလီၤအုးလၢထံအီၤ, နသ့ၣ်ညါအံၤဧါ, ခဲကဲအံၤခီဖျိလၢထံသ့ၣ်တဖၣ်န့ၣ်ယိာ်အဃိန့ၣ် နလူၤဖီၣ်ဝဲဒၣ်တညီဘၣ်. သနာ်က့ပှၤမ့ၢ်မၤစၢၤယၤတဂၤဒီး ကညီထီၣ်ဖးဒိၣ်ညါ, ဘၣ်မနုၤဃိလဲၣ်န့ၣ် ဖဲပဝၢ်လီၤဖီၣ်ဝဲဒၣ်ညၣ်အခါန့ၣ် လၢဝဲတဂၤန့ၣ်ခိးဒီးလီၤဒီး လၢဝဲတဂၤန့ၣ်ဟးနီဝဲဒၣ်ညၣ်, ပမ့ၢ်မၤယါဒ်န့ၣ်န့ၣ်လီၤနီၤ. ဒီးဖဲန့ၣ် ဖိမုၣ်နီၤန့ၣ်ကွၢ်အီၤဝဲဒၣ် ဖါလံကျိမဲာ်ဒီး ဖါလံကျိအဲၣ်ဒိးတဲဝဲဒၣ်အခီပညီယါလဲၣ်န့ၣ် အဝဲသ့ၣ်ညါဝဲဒၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လီၤဂာ်ဝဲဒၣ်လၢဖါလံကျိန့ၣ် လဲၤဖီၣ်ဝဲဒၣ်ညၣ်တဂၤ, မ့မ့ၢ်လၢအပၢ်တဂၤအံၤန့ၣ် အိၣ်လၢဟံၣ်ဒီးတမၤနီတမံၤဘၣ်ဒီးဆ့ၣ်နီၤအီၣ်န့ၣ်လီၤ. ဒီးအဲၣ်ဒိးဝဲဒၣ်လၢအပၢ်န့ၣ်လဲၤမၤစၢၤအီၤန့ၣ်လီၤနီၤ. အဃိန့ၣ် ဖိမုၣ်နီၤန့ၣ်တဲဝဲဒၣ်လၢ အၢ မ့ၢ်ဒၣ်ဖါလံကျိနီၤ, မ့ၢ်လဲၤဖီၣ်စၢၤလိာ်သးယါန့ၣ်ဒုးဘၣ်ဝဲဧါ. လၢဝဲတဂၤလဲၤဖီၣ်ညၣ်လဲၤလိၤ, ဒီးလၢဝဲတဂၤကၢၣ်သံအိၣ်လၢဟံၣ်ပူၤတမၤနီတမံၤဘၣ်ဒီး အိၣ်ဒီးမၢလီၤတၢ်မၢလီၤတၢ်ဝံၤအီၣ်န့ၣ်လီၤ. အဝဲတဲဝဲဒၣ်လၢကလုၢ်ဖးဒိၣ်န့ၣ်လီၤနီၤ. ဖဲန့ၣ်ဝံၤ အဝဲသ့ၣ်ခံဂၤက့ၤဝဲနုာ်လီၤဝဲဒၣ်လၢဖၣ်ကပူၤဒီး တဲကသွံတၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် လီၤဂာ်ဝဲဒၣ်လၢအဝဲသ့ၣ်ဒီမိၢ်ဝၤတၢ်တူၢ်ဆါသးတဘျီညါအံၤ တူၢ်ဝဲဒၣ်တပှဲၤလၢၤဘၣ်နၤဧၢ. ဒီးဖဲန့ၣ်ဖါလံကျိန့ၣ်တဲဝဲဒၣ်ဖိမုၣ်နီၤလၢ တဟါညါအံၤနဖီဝဲဒၣ်ချိၣ်ခၣ်ကသူန့ၣ်ဝံၤလီၤ. တလိၣ်ပုၢ်နုာ်ဝဲဒၣ်ဒီးဃိးအိၣ်နိဃိးအိၣ်နၤနီတမံၤဘၣ်. ဖီအီၣ်ဝဲဒၣ်ချိၣ်ခၣ်ကသူယိယိဖိန့ၣ်ကဲလံ. ဒီးပအဲၣ်ဒိးဒုးသ့ၣ်ညါဝဲဒၣ်လၢနပၢ်န့ၣ် အဲၣ်ဒိးနၢ်ပၢၢ်ဝဲဒၣ်လၢ တၢ်အီၣ်လၢအဝံၣ်အဘဲန့ၣ် လိၣ်လိၣ်နကဒိးန့ၢ်ဘၣ်အီၤဒီးနမၤအီၤကန့ၢ်အဂီၢ်န့ၣ် တမ့ၢ်တၢ်လၢအညီဘၣ်န့ၣ်လီၤနီၤ. ဒီးဖဲန့ၣ်ဖိမုၣ်နီၤန့ၣ် ကျဲးကျးလီၤဝဲဒၣ်အခိၣ်ဒီးတဲဝဲဒၣ် မၤဒံးမၤဒံး ယကမၤဒ်သိးနတဲအသိးန့ၣ်လီၤ. ဝံၤဘျီန့ၣ်ဖိမုၣ်နီၤန့ၣ် အဝဲဆိကမိၣ်ဒၣ်လၢသးပူၤဒီးတဲဝဲဒၣ်လၢ ပၢ်ဧၢ, နမ့ၢ်အဲၣ်ဒိးအီၣ်ဝဲဒၣ်တၢ်အီၣ်လၢအဝံၣ်အဘဲဒီး နကဆ့ၣ်နီၤအိၣ်ဝဲဒၣ်ဃိဒိဒီးမၢလီၤလၢယၤအံၤတသ့ဘၣ်. နကဘၣ်ဂဲၤဆၢထၢၣ်မၤစၢၤလိာ်သးယါခီယါခီန့ၣ်လီၤ. ဒီးမ့မ့ၢ်လၢအပၢ်တံၢ်ကၢၢ်ဒီး တသ့ၣ်ညါလိာ်သးဒံးဘၣ်နီၤ. မံဝဲဒၣ်အ့အ့စ့ဒီးမံမီၢ်ပျီၢ်သီပၠးဝဲဒၣ်လၢညၣ်လူၢ်ကသူလၢအဝဲကအီၣ်ဝဲဒၣ်န့ၣ်လီၤ. သနာ်က့တဟါညါအံၤ အဖိမုၣ်နီၤန့ၣ် ကတဲာ်ကတီၤထီၣ်ဘၣ်န့ၣ် အချိၣ်ကသူခၣ်တခွးလၢ ဖုပှၢ်ကၠံန့ၣ်အီၣ်ဝဲဒၣ်မ့ၢ်ဝံၤ သးပ့ၤနီၣ်ဝဲဒၣ်တန့ၢ်ဘၣ်လၢတၢ်အိၣ်မူပူၤတစိၤလၢသးန့ၣ်လီၤနီၤ. ဒီးလၢဟါလီၤခီ တံၢ်ကၢၢ်န့ၣ်နီၣ်လိာ်သးဝံၤ အဝဲဘီးဝဲဒၣ်ယီၢ်ဒ့ကဒံကဒါဒီး အဝဲကိးကၠိဝဲဒၣ်ဖိမုၣ်နီၤန့ၣ်လီၤ. ဖိမုၣ်နီၤဧၢ, ဖိမုၣ်နီၤ, မၤသးဒ်လဲၣ်နဒၣ်အံၤ ဖီကသူဝံၤလံဧါ. ဒီးတနၢမူနၢဆှီဘၣ်ယၤနီတစဲးလဲၣ်နၤ. ဝံၤဘျီန့ၣ် အဝဲလဲၤဝဲနုာ်လီၤလၢဖၣ်ကပူၤဒီး အဝဲထံၣ်ဝဲဒၣ်လၢအဖိမုၣ်န့ၣ်ပာ်လီၤန့ၢ်ဝဲဒၣ် ချိၣ်ကသူတခွးလီၤဒီး အကစၢ်န့ၣ်မဲာ်ကျိၣ်အီၣ်နါကျိၣ်အီၣ်တဲဝဲဒၣ်, ဒီးနတၢ်အံၤဒ်လဲၣ်, ယမၢနဖီက့ၤအညၣ်လူၢ်ကသူတမ့ၢ်ဧါ. နမၤအီၣ်ပကသူမဒုတခွးအံၤလဲၣ်အံၤ, အထံအီၤဒီးဆံပူလူ, ဒီးလၢအခံဒၣ်န့ၣ်အိၣ်ဒီးချိၣ်တဖျၢၣ်ခံဖျၢၣ်လၢ်. ဒီးဖဲန့ၣ်အဖိမုၣ်နီၤန့ၣ် ဘုးလီၤဝဲဒၣ်မ့ၤတခွးဒီး ဆဲးလီၤစဲးဝဲဒၣ်မဲာ်သၣ်ဒီးဟဲဆှၢန့ၢ်ဝဲဒၣ်အပၢ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်, ပၢ်ဧၢ, တနံၤညါအံၤ ဖါလံကျိလဲၤဃုအီၣ်ဒၣ်ဒီတနံၤကျၢၤဒီး န့ၢ်ဝဲဒၣ်ပှဲၤအံၤလီၤ. ခီဖျိလၢထံယီၤဒီးထံဒုအဃိန့ၣ် ကလူၤဖီအီၣ်ဝဲဒၣ်ညၣ်လူၢ်သ့ၣ်တဖၣ်န့ၣ်တညီဘၣ်နီၤ. ဒီးချိၣ်သ့ၣ်တဖၣ်အံၤအိၣ်လၢတၢ်ကပိာ်ကပၤဒီးနထၢအီၣ်ဘၣ်အညီအဃိန့ၣ် အဝဲဟဲက့ၤထၢဝဲဒၣ်ချိၣ်သ့ၣ်တဖၣ်အံၤဒီး ယဖီအီၣ်စၢၤနၤန့ၣ်လီၤ. ဒီးဖဲန့ၣ်တံၢ်ကၢၢ်န့ၣ်ကွၢ်လီၤ, ဒီးနဖီစၢၤယၤကသူတခွးယကအီၣ်ဒ်လဲၣ်. ချိၣ်သ့ၣ်တဖၣ်အံၤ နတကုၢ်ထီၣ်အံၤဝဲဒၣ်အဘ့ၣ်ကွံယဲဘၣ်, နကမၢယအီၣ်စၢၤအံၤလၢ်. ဒီးဖဲန့ၣ်အခါ ဖါလံကျိန့ၣ်ဟဲဝဲနုာ်လီၤတၢ်ကိၢ်ပူၤဒီးဟဲဆ့ၣ်နီၤဝဲဒၣ်ဝံၤ တဲဝဲဒၣ်တံၢ်ကၢၢ်န့ၣ်လီၤ. တဲဝဲဒၣ်ပၢ်, ဒီးချိၣ်သ့ၣ်တဖၣ်န့ၣ် ဆိကမိၣ်ယဲလီၤဝံၣ်ရၣ်, နအီၣ်စၢ်ကွၢ်မးဒံး, အီၣ်အီၣ်နီၤ. ဒီးတံၢ်ကၢၢ်န့ၣ် ကနၣ်ထံတၢ်တကၠိဖိဒီး အဝဲဟံးထီၣ်ဝဲဒၣ်ချိၣ်ဆူးအီၣ်သ့ၣ်တဖၣ်အံၤဒီး အဝဲအီၣ်ဝဲဒၣ်န့ၣ်လီၤနီၤ. ဒီးဖဲအံၤတံၢ်ကၢၢ်န့ၣ် ဆိးတဝ့ၤကဒံ ဆိးတဝ့ၤကဒါဒီး အဝဲဆိးတဝ့ၤထီၣ်ဝဲဒၣ်ချိၣ်သ့ၣ်တဖၣ်တန့ၢ်ဘၣ်အဃိန့ၣ် အဝဲကိးလိာ်အါလံနၤဧၢ, ဒီးနချိၣ်တခါအံၤဘၣ်အီၣ်ဒ်လဲၣ်အံၤ, ဘၣ်သူမနုၤလီၤ ဘၣ်တီၢ်သဲၣ်ဖးအီၤန့ၣ်. ဒီးဖဲန့ၣ်ပဒိးပဒ့ၣ်အါဒီး ဖါလံကျိန့ၣ်တဲအီၤ, ဒီးပၢ်တဂၤဧၢ, ပၢ်တဂၤအံၤ, နသ့ၣ်ညါယၤ, ဖဲယလဲၤဃုအီၣ်ညၣ်အခါန့ၣ် ယလဲၤတဂၤအဃိန့ၣ် ညၣ်သ့ၣ်တဖၣ်န့ၣ် ထံၣ်ယၤဒီးစံၣ်ကွံာ်အဃိန့ၣ် ယလူၤဖီအီၣ်ဝဲသ့ၣ်တချုးဘၣ်န့ၣ်လီၤ. ယဆိကမိၣ်ဒ်နမ့ၢ်လဲၤစၢၤယၤဒီး ပမ့ၢ်မၤသကိးတၢ်ခံဂၤဒီး ပဖီအီၣ်ဝဲဒၣ်ညၣ်လူၢ်သ့ၣ်တဖၣ်န့ၣ်ဝံၤ ပဟဲက့ၤဖီဒီးပအီၣ်ဘၣ်ဝံၣ်ဝံၣ်ဘဲန့ၣ်လီၤ. ဒီးခဲအံၤခီဖျိလၢယလဲၤတဂၤဒီး မတဂၤမးတလဲၤစၢၤယၤဘၣ်အဃိန့ၣ် ယဖီအီၣ်ဝဲသ့ၣ်တန့ၢ်ဘၣ်ဒီး ယဘၣ်ဟဲက့ၤကၠီၤနၤချိၣ်တခါအံၤလီၤ. အီၣ်အီၣ်နၢ်ကၠိဘၣ်ဆၢဧါ. ဒီးဖဲအံၤတံၢ်ကၢၢ်န့ၣ် ဆိးတဝ့ၤအီၣ်ဝဲဒၣ်ချိၣ်မဲာ်က့ၤနါက့ၤတလီၤဆီဒီးပှၤအီၣ်ဝဲဒၣ်ပနီၣ်ကျဲသၣ်ဘၣ်န့ၣ်လီၤနီၤ. ဝံၤဘျီန့ၣ် အဝဲစံးဝဲဒၣ်, ဒီးဖိမုၣ်နီၤ, မုၢ်ကယထံၣ်ဝဲဒၣ်ညၣ်ကၤရံတဘ့ၣ်ခံဘ့ၣ်, ဒီးညၣ်သ့ၣ်တဖၣ်န့ၣ်လဲၤဖဲလဲၣ်. ဒီးဖဲန့ၣ်အဖိမုၣ်နီၤန့ၣ်တဲအီၤ, အၢပၢ်, ညၣ်ကၤရံသ့ၣ်တဖၣ်အံၤ အမိၢ်ဝၢ်ဆံးတလၢ, ဖဲယကၠီၣ်အခါန့ၣ် အိၣ်အီၣ်လၢကၠီ အဃိန့ၣ် ယစူးကွံာ်လၢကၠီလံ. ဒီးကဲအိၣ်တီၢ်ဝဲဒၣ်ချိၣ်လီၤ, တဘၣ်နီတမံၤပၢ်ဧၢ, အီၣ်နၢ်ကၠိဘၣ်ဆၢဧါ, အီၣ်နၢ်ကၠိဘၣ်ဆၢဧါနီၤ. ဒီးဖဲန့ၣ်တံၢ်ကၢၢ်န့ၣ် ကွၢ်လီၤဝဲဒၣ်အမံၤဝါဝါတခွးန့ၣ်ဒီး ကသူဆံပူလူတူၢ်ဒီးတဲဝဲဒၣ်လၢ, အၢ တဘျီညါအံၤန့ၣ် သုမ့ၢ်မၢယအီၣ်နၢ်ကၠိဒီး ယကအီၣ်နၢ်ကၠိဒၣ်ဝဲ, ဒ်လဲၣ်ဂ့ၤဒ်လဲၣ်ဂ့ၤ အခါအဆၢအဆံၣ်အတဘၣ်နီတမံၤဘၣ်, ယကအီၣ်ဒၣ်ဝဲနီၤ. ဒီးမ့မ့ၢ်လၢ ဖါလံကျိဒီးဖိမုၣ်နီၤဒီး ကွၢ်လိာ်သးမဲာ်ဒီး ဆိကမိၣ်ခူသူၣ်ဝဲဒၣ်လၢသးပူၤ, တဘျီညါအံၤ ပကူၣ်ထီၣ်တဘျီညါအံၤဒီး ကဲကဲ, ဘၣ်မနုၤဃိလဲၣ်န့ၣ် အဝဲသ့ၣ်အဲၣ်ဒိးဝဲဒၣ်လၢ အပၢ်တံၢ်ကၢၢ်န့ၣ် ကသ့ၣ်ညါလီၤအသးလၢ ကဘၣ်မၤအီၣ်မၤအီၣ်ဒ်လဲၣ် ကဘၣ်မၤစၢၤလိာ်သးဒ်လဲၣ်န့ၣ်လီၤနီၤ. သနာ်က့ မ့မ့ၢ်လၢတံၢ်ကၢၢ်န့ၣ် တဟ့ၣ်ဆူၣ်ဒံးဘၣ်နီၤ. မ့မ့ၢ်တခီတဲဝဲဒၣ်ဖါလံကျိန့ၣ်လီၤ. ဖါလံကျိ, တနံၤညါအံၤ ယအီၣ်နၢ်ကၠိဒၣ်ကဲအံၤလီၤနီၤ. လၢဂီၤဒ်နမ့ၢ်လဲၤဃုအီၣ်ညၣ်န့ၣ် နကဘၣ်လဲၤဖီၣ်န့ၢ်အညၣ်လူၢ်လၢအန့ၢ်န့ၣ်လီၤ. ဘၣ်မနုၤဃိလဲၣ် မ့ၢ်တန့ၢ်ဘၣ်ဒီး ယတဲနၤတီတီလီၤ. ယတအီၣ်မ့ၤဒီးနသုလၢၤဘၣ်, နသုမ့ၢ်ဒုးအီၣ်ယၤမ့ၤယဲ, ယကလဲၤမံလၢဖၠၣ်ပူၤဒီး ယကလဲၤအီၣ်လၢဖၠၣ်ပူၤန့ၣ်လီၤ. ဒီးမ့မ့ၢ်လၢဖါလံကျိဒီး ကရီကျဲးကျးလီၤဝဲဒၣ်ခိၣ်ဒီး တဲဝဲဒၣ်ပၢ်လၢ သ့သ့ပၢ် တဘၣ်နီတမံၤဘၣ်. လၢဂီၤန့ၣ် ယကလူၤဖီၣ်နၤလၢန့ၢ်န့ၣ်လီၤ. သနာ်က့လၢဂီၤ ပှၤမ့ၢ်လဲၤမၤစၢၤယၤတဂၤဒီး ဘၣ်ဒီးကဂ့ၤနၤ. ဒီးလၢခံတဂီၤ တံၢ်ကၢၢ်န့ၣ် ဂဲၤဆၢထၢၣ်ဝဲဒၣ်လၢဂီၤဂီၤဒီးဆိကမိၣ်ဝဲဒၣ်လၢတဂီၤညါအံၤဒီး ကအီၣ်ဘၣ်ဝဲဒၣ်ညၣ်လၢအဝံၣ်အဘဲန့ၣ်လီၤနီၤ. သနာ်က့တကၠိဖိ အဝဲနၢ်ဟူဝဲဒၣ်လၢ အဖိမုၣ်နီၤန့ၣ်ဖီအီၣ်ဝဲဒၣ်လၢဖၣ်ကပူၤဒီး ဆူဝဲဒၣ်မှံၤသၣ်သီၣ်န့ၣ်လီၤနီၤ. ဒီးဖဲန့ၣ်အဝဲလဲၤလီၤဝဲဒၣ်လၢအဖိမုၣ်နီၤအအိၣ်ဒီး တဲဝဲဒၣ်ဖိမုၣ်နီၤ, ဒီးတနံၤညါအံၤ ဖါလံကျိတဂၤအံၤလီၤမၢ်ဂီၤတၢ်လဲၣ်, လဲၤဃုအီၣ်ညၣ်ဟဲက့ၤလံဧါသု. ဒီးဖဲန့ၣ် အဝဲလဲၤကွၢ်လီၤဝဲဒၣ်လၢကပၢၤပူၤတထံၣ်တၢ်နီတမံၤဘၣ်, ဒီးထံၣ်ဝဲဒၣ်လၢအဖိမုၣ်နီၤန့ၣ် တိၢ်ဝဲဒၣ်မှံၤသၣ်ဒီး စံးဝဲဒၣ်န့ၣ်လီၤ. ဒီးနတၢ်အံၤ နတဖီညၣ်ကသူဧါ. ဒီးအဖိမုၣ်နီၤန့ၣ်တဲအီၤ, ဒီးပၢ်တဂၤအံၤ ပဖီညၣ်ကသူသ့ယၤ, ဆိသးတနံၤညါကမၤအီၣ်ဝဲဒၣ်မှံၤတိၢ်ဒီး အီၣ်ဒီးမ့ၤဒီးတၢ်ဒိးညါန့ၣ်ကဲလံ. ဒီးဘၣ်မနုၤအဃိလီၤ. ဒီးဖိမုၣ်နီၤန့ၣ်တဲအီၤ, တနံၤညါအံၤ ကၠီလံၤကျိလဲၤဃုဝဲဒၣ်, တနံၤတၢ်နီတမံၤဘၣ်, ညၣ်တဘ့ၣ်မးန့ၣ်တဲတဂ့ၤ, အပှၤတဘ့ၣ်လၢလဲၤကၠီၤဝဲန့ၣ် အတၢ်န့ၣ်ညၣ်ကၠီန့ၣ်လီၤနီၤ. ပျဲတုၤတံၤကနၣ်ဝံၤထံဃီန့ၣ်, လဲၤလီၤဝဲဒၣ်တၢ်ဖီလာ်ဒီး ထံၣ်ဝဲဒၣ်လၢဖါလံၤကျိန့ၣ်နီၤ. မံနီၤတန့ၢ်သးဒီးဟံၣ်ထူၣ်ဒီး ပျဲတုၤဖါလံၤကျိထံၣ်ဝဲဒၣ်လၢတံၤကဟဲထံဃီန့ၣ်, အဝဲဆဲးသးလၢအလီၤဘှံးလီၤတီၤတၢ်, ဒီးဖဲန့ၣ်တံၤကန့ၣ်ဟဲကးအီၤ, ဖါလံၤကျိ, ဒီးတၢ်အံၤတနံၤညါန့ၣ် လဲၤဖီညၣ်တန့ၢ်နီတဘ့ၣ်ဧါ. ဒီးဝံၤလီၤန့ၣ် အဝဲလဲၤကွၢ်ဝဲဒၣ်လၢတၢ်ဒၢပူၤဒီး တထံၣ်ဝဲဒၣ်တၢ်နီတမံၤဘၣ်န့ၣ်လီၤနီၤ. ဒီးဖဲန့ၣ်ဖုပှၢ်ကံန့ၣ် စးထီၣ်အ့န့ၢ်အ့ကိးဝဲဒၣ်ဖါလံၤကျိဒီးကးအီၤန့ၣ်လီၤ. ဒီးဖဲအံၤဖါလံၤကျိန့ၣ်ကွၢ်ထီၣ်ဝဲဒၣ်အမဲာ်ဒီးတဲအီၤ, ပၢ်ဧၢ နသ့ၣ်ညါယၤ, တဂီၤညါအံၤ ဖဲယလဲၤဟုးအီၣ်ညၣ်အခါန့ၣ်, ယထံၣ်ဒီးညၣ်ဒူၣ်ဖးဒိၣ်လဲၣ်လဲၣ်နီၤ. သနာ်က့ ခီဖျိလၢယလဲၤတဂၤလၢၤအဃိန့ၣ်, ဖဲယကဟုးဝဲဒၣ်ညၣ်အခါန့ၣ် ချံန့ၣ်လီၤတကျၢၢ်ဒီး ယကဟုးဝဲဒၣ်ပှၤဒီးဟုးတသ့, လၢတၢ်န့ၣ်အဃိညၣ်သ့ၣ်တဖၣ်န့ၣ် စံၣ်ကွံာ်ဝဲဒၣ်လၢကၠီ. ယဆိကမိၣ်ဒ်နမ့ၢ်လဲၤမၤစၢၤအီၤဒီး ပမ့ၢ်မၤသကိးတၢ်ဒီး, အခဲအံၤပဟဲက့ၤကၠီၤဝဲဒၣ်ညၣ်လူၣ်ဖးဒိၣ်ဒီး ဟဲက့ၤဖီဝဲဒၣ်ညၣ်ကသူဝံၣ်တၢ်နီၤ. ပျဲတုၤတံၤကနၢ်ဟူဝဲဒၣ်ယဲထံဃီန့ၣ်လၢခိၣ်နူာ်န့ၣ် အ့ၣ် နတၢ်အံၤမ့ၢ်နီၢ်ကီၢ်ယၤ, ယမ့ၢ်လဲၤမၤစၢၤနၤဒီး ပကအီၣ်ဘၣ်ညၣ်လူၣ်ဖးဒိၣ်န့ၣ်ဧါ. ဝံၤလီၤန့ၣ်ဝဲတဲဝဲဒၣ်, ဒီးမ့ၢ်ယဲလၢခဲခဲအံၤမး ပကအီၣ်ဘၣ်မနုၤလီၤ. ဒီးဖဲန့ၣ်အဖိမုၣ်နီၤန့ၣ် ဟဲလီၤကၠီၤဝဲဒၣ်မှံၤတိၢ်ဒီးတၢ်ဒိးဒီး ဟဲပာ်လီၤဝဲဒၣ်လၢခူလိၤဒီးတဲဝဲဒၣ်, လၢအံၤပၢ်, တနံၤညါအံၤဒုး ပကအီၣ်ဝဲဒၣ်တၢ်တခါအံၤန့ၣ်လီၤ, မှံၤတိၢ်ဒီးတၢ်ဒိးသံသိန့ၣ်လီၤနီၤ. ဒီးဖဲန့ၣ်တံၤကၢန့ၣ် အဝဲဆ့ၣ်နီၤကွၢ်လီၤဝဲဒၣ်မှံၤတိၢ်ဒီးတၢ်ဒိးသံသိဒီး ဆိကမိၣ်ဝဲဒၣ်လၢသးပူၤ, နတၢ်မၤတခိၣ်အံၤ ယကဘၣ်အီၣ်ဒီးမ့ၤယဲအံၤဒီးလၢ်. တပ့ၢ်ဘၣ် တပ့ၢ်ဘၣ်, မ့မ့ၢ်လၢအခိၣ်နူာ်ပူၤခီန့ၣ်နီၤ, နီၣ်ထီၣ်ဘၣ်အံၤဝဲဒၣ်လၢ ဖါလံၤကျိန့ၣ်တဲအီၤလၢ နမ့ၢ်လဲၤမၤစၢၤအီၤဒီး ပကအီၣ်ဘၣ်ဝဲဒၣ် ညၣ်လူၣ်ကသူ ဟဲက့ၤကၢ်ဃ့အီၣ်, အီၣ်ဒီးမှံၤတိၢ်န့ၣ်ဘၣ်ဒီးကဝံၣ်ဒၣ်အီၤနီၤ. တကၠိဖိဖါလံၤကျိန့ၣ် ဟဲဆ့ၣ်နီၤအီၣ်မ့ၤဒီး ဟံးထီၣ်ဝဲဒၣ်တၢ်ဒိးသ့ၣ်တဖၣ်န့ၣ်ဒီး ဒွံးအီၣ်ဝဲဒၣ်ဒီးမှံၤတိၢ်ဒီးအီၣ်ပၠးဝဲဒၣ်ဃဲဃဲန့ၣ်လီၤနီၤ. ဒီးတကးဒံးဘၣ် အဝဲတဲပၠးဝဲဒၣ်န့ၣ်လီၤ. ပှၤတနံၤညါအံၤ တကြၢးလၢအီၣ်ဘၣ်မ့ၤဒီးတၢ်ဒိးသံသိယဲနီတစဲးဘၣ်န့ၣ်လီၤ. ယဖီၣ်ဝဲဒၣ်ညၣ်လူၣ်သ့ၣ်တဖၣ်န့ၣ်မ့ၢ်န့ၢ်ဒုး, ခဲခဲအံၤန့ၣ် ပကဆ့ၣ်နီၤအီၣ်ဘၣ်မ့ၤဒီး ညၣ်ကသူဝံၣ်ဘဲဘဲ, ဒီးကၢ်အီၣ်ပၠးဒီးညၣ်လူၣ်, ဘၣ်ဒီးကဝံၣ်န့ၣ်လီၤနီၤ. ဒီးမ့မ့ၢ်လၢတံၤကၢဒီး ပျဲတုၤအဝဲနၢ်ဟူဝဲဒၣ်န့ၣ်ဒီး အဝဲဆိကမိၣ်ထံအီၤတကၠိဖိန့ၣ်လီၤ. ဟ့, နတဲတၢ်တခါအံၤယၤလဲၣ်နၤ, မ့ၢ်နတၢ်အံၤညၣ်လူၣ်အိၣ်နီၢ်ကီၢ်ယၤ. ဝံၤလီၤန့ၣ် အဝဲစံးဝဲဒၣ် ဖါလံၤကျိန့ၣ်လီၤ. ဖါလံၤကျိ, နတဲလၢနလဲၤဖီၣ်ညၣ်န့ၣ် နထံၣ်ညၣ်လူၣ်န့ၣ် အနီၢ်ကီၢ်ယၤ. ဒီးဖဲန့ၣ်ဖါလံၤကျိန့ၣ်တဲဝဲဒၣ် အါ နီၢ်ကီၢ်ဝဲယၤပၢ်, ယကတဲပၠးနၤ, တမ့ၢ်ထဲညၣ်လူၣ်ဘၣ်, ညၣ်ကိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. ဘၣ်မနုၤဃိလဲၣ်နသ့ၣ်ညါ, ယလဲၤတဂၤဒီး ယမ့ၢ်လဲၤဝဲဒၣ်လၢန့ၣ်တပၤ, ညၣ်န့ၣ်စံၣ်ဒီးဝဲဒၣ်လၢန့ၣ်တပၤ, ဒီးတၢ်လီၢ်န့ၣ်လဲၢ်အဃိန့ၣ်လီၤ. ယဆိကမိၣ်ဒီး ပမ့ၢ်လဲၤဝဲဒၣ်ခံဂၤဒီး ပဖီၣ်ညၣ်လူၣ်န့ၣ်တဲတဂ့ၤ ဖီၣ်န့ၢ်ပၠးဒီးညၣ်ကိၣ်ဒံး. မ့မ့ၢ်လၢဖိမုၣ်နီၤဒီး စဲးတဲဝဲဒၣ်န့ၣ်လီၤ. ပၢ်ပၢ်, မ့မ့ၢ် ကၠီလံၤကျိန့ၣ်တဲတၢ်ဘၣ်, ခဲခဲနသ့ၣ်ညါ, ညၣ်ကိၣ်သ့ၣ်တဖၣ်န့ၣ် အါမး ယၤစ့ၢ်ကီးယအဲၣ်ဒိးအီၣ်ဝဲဒၣ်ညၣ်ကိၣ်န့ၣ်လီၤနီၤ. ဒီးဖဲန့ၣ် တံၤကၢန့ၣ်ကွၢ်ထီၣ်ဝဲဒၣ်အဝဲသ့ၣ်ခံဂၤန့ၣ်မဲာ်ဒီး စံးဝဲသ့ၣ်, နသုတဲတၢ်န့ၣ်နီၢ်ကီၢ်မ့ၢ်ယၤ, မ့တမ့ၢ်နီၢ်ကီၢ်ဝဲယကမၤယါလဲၣ်. ဒီးဖါလံၤကျိန့ၣ်တဲအီၤ, တမ့ၢ်နီၢ်ကီၢ်ဝဲယၤလဲၣ်နီၤ, ပၢ်တဂၤအံၤ နလဲၤအီၤ နမ့ၢ်လဲၤမၤစၢၤန့ၣ် ယတဲဘၣ်နၤတီတီလီၤ, ပကအီၣ်ဘၣ်ဝဲဒၣ်ညၣ်ကိၣ်အံၤ ပကအီၣ်ဘၣ်ဝဲဒၣ်ညၣ်လူၣ်အံၤ. ဒီးဖဲအံၤတံၤကၢန့ၣ် အဝဲဆိကမိၣ်ထံတၢ်တကၠိဖိန့ၣ်လီၤ. ဒီးခီဖျိလၢအဲၣ်ဒိးအီၣ်ဝဲဒၣ်ညၣ်ကသူဒိၣ်မးဒီး ကအီၣ်ဝဲဒၣ်တၢ်ဒိးတၢ်လၣ်ဒီး မှံၤတိၢ်ယဲတူၢ်ဝဲဒၣ်တပှဲၤဘၣ်အဃိန့ၣ်, တဲဝဲဒၣ်, okay မ့ၢ်ယၤန့ၣ်န့ၣ်ဂ့ၤလံ, ယကလဲၤဖီၣ်စၢၤနၤဒၣ်ဝဲ, သနာ်က့ ယကညိလီၤဝဲဒၣ်လၢထံကျါဒီး လဲၤဖီၣ်ညါယါန့ၣ်ဒုး ယတမၤဘၣ်နီၤ, ယကဆၢထၢၣ်ကွၢ်စၢၤနၤ မ့တမ့ၢ်အါတခီ ယကမၤစၢၤနၤလၢတစဲးတမှဲၤန့ၣ်လီၤ. ဒီးဖဲန့ၣ်ဖါလံၤကျိန့ၣ် တဲဝဲဒၣ်သ့သ့, မ့ၢ်ယၤန့ၣ်န့ၣ် တဟါညါအံၤ 3 နၣ်ရံၣ်န့ၣ် ပကလဲၤဖီၣ်အီၣ်ညၣ်ဒ်သိးနီၤ. ဝံၤလီၤန့ၣ် ဖါလံၤကျိန့ၣ် ကွၢ်ဝဲဒၣ်လၢအမါဖိမုၣ်နီၤအအိၣ်ဒီး အဝဲသ့ၣ်ခံဂၤနံၤခူသူၣ်ဝဲဒၣ်န့ၣ်လီၤ. မ့မ့ၢ်လၢတံၤကၢဒီး တသ့ၣ်ညါတၢ်ကိၢ်တၢ်ခံနီတမံၤဘၣ်. ဂဲၤဆၢထၢၣ်ဒီး အဝဲလဲၤဝဲဒၣ်လၢ ပှၤတဘ့ၣ်လၢဖါလံၤကျိမၤညၣ်ဝဲဒၣ်ဒီး အဝဲလဲၤမၤဘၣ်တၢ်ဂ့ၤဝဲဒၣ်န့ၣ်လီၤနီၤ. ဝံၤလီၤန့ၣ်တဲဝဲဒၣ်လၢ အံၤနီၤ ယဟဲမၤစၢၤနၤလံ, ဒ်လဲၣ်ဒ်လဲၣ်ရူ ကဘၣ်ဖီၣ်ညၣ်လၢန့ၣ်နီၤ. ဒီးမ့မ့ၢ်လၢဖါလံၤကျိန့ၣ် အဝဲကတဲာ်ကတီၤထီၣ်ဘၣ်ဝဲဒၣ်တၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်န့ၣ်ဒီး ဆိကမိၣ်ဝဲဒၣ်လၢသးပူၤန့ၣ်လီၤ. နလဲၤပိာ်ယခံတဘျီညါအံၤဒုး တလိၣ်ဆိကမိၣ်ဝဲဒၣ်လၢ နကဆၢထၢၣ်လၢတၢ်ကပၤဒီးကွၢ်တၢ်ယါန့ၣ်ဘၣ်. နကဘၣ်ညိလီၤဝဲဒၣ်လၢထံကျါဒီးယၤဒ်သိးဒီး လဲၤဖီၣ်ညၣ်ဒ်သိးန့ၣ်လီၤနီၤ. ဒီးလၢဟါလီၤခီ 3 နၣ်ရံၣ်ပျဲတုၤတၢ်ဆၢကတီၢ်ဘၣ်ဒီး ဖါလံၤကျိန့ၣ် ကၠီၤထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ကိးထီၣ်ဝဲဒၣ်အမံၤပှၢ်တံၤကၢန့ၣ်လီၤနီၤ. တံၤကၢ တံၤကၢ ready လံဧါ. မ့ၢ် ready ပလဲၤလီၤနီၤ. ဒီးဖဲန့ၣ်တံၤကၢန့ၣ် ကၠီၤထီၣ်ဝဲဒၣ်ဒီးနီၣ်လဲၤတဘိ, ဒီးပိာ်ထီၣ်ဝဲဒၣ်ဖါလံၤကျိအခံန့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်ခံဂၤ ပိာ်လိာ်သးခံဒီးလဲၤဝၢ်လီၤဝဲဒၣ်လၢစံာ်ပျီပူၤန့ၣ်လီၤ. ဒီးခီဖျိလၢတၢ်ကိၢ်ဒိၣ်မးအဃိန့ၣ်နီၤ, တံၤကၢန့ၣ် အဝဲပိာ်ဝဲဒၣ်ဖါလံၤကျိအခံခီခီ အ့န့ၢ်ဝဲဒၣ်ခီခီန့ၣ်လီၤနီၤ. ဒီးတဲဝဲဒၣ်လၢ ဖါလံၤကျိဧၢ, နတၢ်မၤတခိၣ်အံၤ ယမ့ၢ်သ့ၣ်ညါလၢတၢ်ကိၢ်တဘၢဘၢအံၤဒီး ယဟဲပိာ်နခံနီၣ်ဃာ်ဝဲလဲၣ်နီၤ. ဒီးဖါလံၤကျိန့ၣ်တဲအီၤ, ပၢ်ဧၢ တလိၣ်ကိၢ်တဂ့ၤ တလိၣ်ကိၢ်တဂ့ၤ, နဟဲဘၣ်လံဒီး လဲၤတုၤလၢကတၢၢ်ဝံၤလီၤ အံၤဘိကတုၤလံနီၤ. တကၠိဖိ အဝဲသ့ၣ်ခံဂၤလဲၤဝဲဒၣ်တုၤလၢထံကျိကပၤဒီး ဖဲန့ၣ်ကွၢ်လီၤဝဲဒၣ်ထံဒုသးန့ၣ်လီၤနီၤ. ဒီးမ့မ့ၢ်လၢဖါတံၢ်ကျိဒုး တဲဝဲဒၣ်ပၢ်နထံၣ်ဧါန့ၣ် နကွၢ်လီၤလၢထံကျိပူၤန့ၣ် နထံၣ်ညၣ်တဘ့ၣ်ဘ့ၣ်ယၤ ဒီးတံၤကၢၢ်န့ၣ်ကွၢ်လီၤဒီး တထံၣ်မုာ်ညၣ်နီတဘ့ၣ်နီၤ. တကၠိဖိလၢတၢ်ကပၤ ထံန့ၣ်ဟဲကဖိလိဝဲဒၣ်ဒ်သိးညၣ်ကသါဟဲဖျိးထီၣ်ဝဲတဖျၢၣ်ခံဖျၢၣ်န့ၣ်လီၤ. ဒီးဖါတံၢ်ကျိန့ၣ်တဲအီၤ လၢန့ၣ်နထံၣ်ဧါန့ၣ် ထံဟဲဖျိးထီၣ်ဖဲန့ၣ်တခါခံခါ တၢ်န့ၣ်လၢဖီလာ်န့ၣ်ညၣ်လူၢ်အိၣ်ဖဲန့ၣ်လီၤနီၤ. ဒီးပျဲတုၤတံၤကၢၢ်န့ၣ်ထံၣ်ဝဲဒၣ် အၢ ကဘၣ်မ့ၢ်ဒၣ်ဟီ ညၣ်လူၢ်ကဘၣ်အိၣ်ဖဲန့ၣ်လီၤ. နဒၣ်အံၤနကမၢယမၤယါလီၤ. ဒီးဖါတံၢ်ကျိန့ၣ်တဲအီၤ လ့လ့နကၠီၤထီၣ်ပှၢ် ဘျီနလဲၤလီၤဖဲန့ၣ် မ့မ့ၢ်ယၤန့ၣ် ယကလဲၤဝဲဒၣ်လၢဝဲတပၤ. ဒီးတံၤကၢၢ်န့ၣ်ဝၢ်လီၤဝဲဒၣ်လၢထံကျါဒီး ဂုၤဃီၤလီၤဝဲဒၣ်ခီၣ်ဒ့ကယီကယီန့ၣ်လီၤ. ဝံၤလီၤန့ၣ်စံးဝဲဒၣ်ဖါတံၢ်ကျိလၢ ဖါတံၢ်ကျိ နတၢ်အံၤထံယီၤဧါ, ထံမ့ၢ်ယီၤဒီးယကူထံတသ့ဘၣ်နီၤ. ဒီးဖါတံၢ်ကျိန့ၣ်တဲအီၤ ထံတယီၤဘၣ် ပၢ်ဧၢ ထံတယီၤဘၣ် လဲၤလီၤနီၤ. ဒီးတံၤကၢၢ်န့ၣ်ယီၢ်လီၤဝဲဒၣ်ကပ့ၤသ့ၣ်တဖၣ်န့ၣ် ကပၢၤလၢကဖီယီၤခိၣ်န့ၣ်တဲဝဲ ဝ့ၢ်နတၢ်အံၤကပ့ၤသ့ၣ်တဖၣ်အံၤကပၢၤရၣ်ဒီး အၢ ယတဲနၤလံ ကပ့ၤသ့ၣ်တဖၣ်အံၤကပၢၤလၢကဖီယီၤလီၤ လဲၤလီၤ လဲၤလီၤ. ဒီးနအဲၣ်ဒိးအီၣ်ညၣ်ကသူတမ့ၢ်အီၤ နဆိကမိၣ်ယၤဒ် တနံၤညါအံၤပဖီဝဲဒၣ် ညၣ်လူၢ်ဖးဒိၣ်သ့ၣ်တဖၣ်အံၤမ့ၢ်န့ၢ်န့ၣ် ပက့ၤကါအီၤ ပက့ၤဖီကသူဝံၣ်ရၣ် နအဲၣ်ဒိးအီၣ်ဝဲဒၣ်မှံၤတိၢ်ဒီးတၢ်ဒိးလၣ်န့ၣ်န့ၣ်. ပျဲတုၤတံၤကၢၢ်နၢ်ဟူယဲန့ၣ်ထံဃီန့ၣ်နီၤ ဖုပှၢ်ညါန့ၣ်ပှ့ၤထီၣ်နၤဧၢ, အါ နကမၢယအီၣ်ဝဲဒၣ်တၢ်ဒိးသံသိဒီးမှံၤတိၢ်ဒီးယမၤဝဲလဲၣ် နတၢ်အံၤဒ်အီၣ်ညၣ်လူၢ်သးတၢ်ဃီန့ၣ်. ဝံၤလီၤန့ၣ် အဝဲလဲၤအီၤလဲၤအီၤလၢထံကျါဒီး ဆိကမိၣ်ဝဲဒၣ်လၢကလဲၤဖီဝဲဒၣ်ညၣ်ဖဲတၢ်တီၤန့ၣ်လီၤနီၤ. မ့မ့ၢ်လၢဖါတံၢ်ကျိန့ၣ် အဝဲဟးစိာ်သးဒီး အဝဲလဲၤအီၤဝဲဒၣ်လၢဝဲတပၤန့ၣ်လီၤ. သနာ်က့အဝဲလဲၤဆ့ၣ်နီၤဆိကွၢ်တၢ်ဃဲ ပျဲတုၤတံၤကၢၢ်န့ၣ်ထံၣ်ဝဲဒၣ်လၢဖါတံၢ်ကျိလီၤမၢ်ထံဃီန့ၣ်, ဒီးဖါတံၢ်ကျိ နရ့မၤမ့ၢ်ချ့သၢ, နလီၤမၢ်နလဲၤဖဲလဲၣ်နၤနီၤ. ဒီးဖဲန့ၣ် ဖါတံၢ်ကျိန့ၣ်ကၠီၤထီၣ်ဝဲဒၣ်ဝၣ်က့တက့ဒီး အဝဲတီသီၣ်ဝဲဒၣ်လၢထံကျါလ့တထံၣ်လ့တထံၣ်ဒီးတဲဝဲဒၣ်, ပၢ်ဧၢ ပၢ်ဧၢ ညၣ်လူၢ်လဲၤလၢနအိၣ်လံနီၤ ထုးထီၣ်ပှၤအီၤ. ဒီးတံၤကၢၢ်န့ၣ် ထုးထီၣ်ဝဲဒၣ်ပှၤလၢဆူၣ်ဆူၣ်ဒီး ထုးထီၣ်ဝဲဒၣ်တန့ၢ်ဘၣ်နၤဧၢ, ဖုဝါကံန့ၣ်ကလဲၤလိာ်ယၤနီၤ ကပၢၤလီၤနိလီၤဒီတကးဒံးဘၣ် အစုဒ့ခီၣ်ဒ့သ့ၣ်တဖၣ်န့ၣ် တနီၤဒီးတဲဝဲဒၣ်, ဖါတံၢ်ကျိဧၢ နတၢ်တခါအံၤဃၢတဘၢၣ်ဘၢၣ်ဒ်ကဘၣ်မ့ၢ်ဝဲဒၣ်ညၣ်လူၢ်ဖးဒိၣ်န့ၣ်လီၤနီၤ. ဒီးမ့မ့ၢ်လၢဖါတံၢ်ကျိဒီး မၠိးထီၣ်ဝဲဒၣ်ခံဒီးတဲဝဲဒၣ်, ပၢ်ထုးထီၣ်မ့ၢ်ဆူၣ် ထုးထီၣ်မ့ၢ်ဆူၣ် တလိၣ်ဟ့ၣ်ဆူၣ်တဂ့ၤ, ကဘၣ်မ့ၢ်ဝဲဒၣ်ညၣ်ဖးဒိၣ်တီတီလီၤ. မ့မ့ၢ်လၢအကစၢ်န့ၣ် တီသီၣ်တၢ်လ့ထံၣ်လ့ထံၣ်လီၤနီၤ. ဒီးမ့မ့ၢ်လၢတံၤကၢၢ်န့ၣ် ဆိကမိၣ်ဝဲဒၣ်လၢသးပူၤ, အ့ဟ့ နတၢ်မၤတခိၣ်အံၤဒုးမ့ၢ်အဃၢညီတဘၢၣ်ဘၢၣ်ညါမ့ၢ်ဝဲလဲၣ်နၤ. ဖဲန့ၣ်ဖုဝါကံန့ၣ် ကၢးတပှၢ်ပှၢ်နၤ ယီၢ်ဒ့သ့ၣ်ဆါလၢာ်ကၠီနီၤ. ဘၣ်မနုၤဃိလဲၣ်န့ၣ် ပှၤန့ၣ် ကဲဘုးဝဲဒၣ်ဒီးသ့ၣ်ခူဆၢန့ၣ်လီၤနီၤ. သနာ်က့ဖုဝါကံန့ၣ် တဖီၣ်ပူဝဲဒၣ်ညၣ်နီတဘျီဘၣ်အဃိန့ၣ် တသ့ၣ်ညါဝဲဒၣ်ဘၣ်နီၤ. ဒီးဖဲအံၤဖါတံၢ်ကျိန့ၣ် နံၤခူသူၣ်ဝဲဒၣ်န့ၣ်လီၤနီၤ. ဖါတံၢ်ကျိန့ၣ်သ့ၣ်ညါဝဲဒၣ်လၢညၣ်န့ၣ်တပာ်ဝဲဒၣ်နီတဘ့ၣ်ဘၣ်န့ၣ်လီၤ. မ့မ့ၢ်တခီကဲဝဲဒၣ်သ့ၣ်ခူဆၢဝၣ်ခူဆၢန့ၣ်လီၤနီၤ. ဒီးတံၤကၢၢ်န့ၣ် သ့ၣ်ညါလီၤအသးန့ၣ်လီၤ. အ့ တၢ်မၤတခိၣ်အံၤဒ်လိၣ်လိၣ် နကန့ၢ်ဝဲဒၣ်ညၣ်တဘ့ၣ်မ့ၢ်တမ့ၢ်တၢ်ညီမုၢ်နီၤ. ဝံၤလီၤန့ၣ် ဖါတံၢ်ကျိန့ၣ်လဲၤအီၤဝဲဒၣ်ဒီးထုးထီၣ်စၢၤအီၤန့ၣ်လီၤ. ဒီးဖဲအံၤအဝဲသ့ၣ်ခံဂၤတဂၤဒီးတဂၤမၤစၢၤလိာ်သးန့ၣ်လီၤ. ဒီးမ့မ့ၢ်လၢတံၤကၢၢ်ဒီးနကွၢ်ဂ့ၤယၤနီၤ, စုဒ့တနီၤခီၣ်ဒ့တနီၤဒီးအမဲာ်သၣ်သ့ၣ်တဖၣ်န့ၣ် ပှဲၤဝဲဒၣ်ဒီးကပ့ၤဒီးနကွၢ်ဒ်လီၤနံၤရၣ်နီၤ. ဒီးဖဲအဝဲသ့ၣ်ခံဂၤထုးထီၣ်ဝဲဒၣ်ပှၤအခါန့ၣ် လီၤဂာ်ဝဲဒၣ်လၢကဘၣ်ဝဲဒၣ်ဒီးညၣ်လူၢ်တဘိနၤဧၢနီၤ. ဒီးတံၤကၢၢ်န့ၣ်ထံၣ်ဝဲဒၣ်လၢ ညၣ်န့ၣ် တဆ့ဝဲဒၣ်လၢလ့ပာ်ဒီးအဝဲတဲဝဲဒၣ်, ဖါတံၢ်ကျိ, နတၢ်အံၤလီၤဂာ်လၢပဖီၣ်ဝဲဒၣ်ညၣ်ဖးဒိၣ်န့ၢ်တဘိနၤဧၢ. ဒီးဖဲန့ၣ်တံၤကၢၢ်န့ၣ် အကစၢ်န့ၣ် လီၤဘှံးလီၤတီၤတသ့ၣ်ညါဘၣ်နီၤ, လၢအခိၣ်နူာ်ပူၤန့ၣ် အဲၣ်ဒိးအီၣ်ဝဲဒၣ်ညၣ်ကသူန့ၣ်လီၤနီၤ. အဝဲသးပ့ၤနီၣ်ကွံာ်ဝဲဒၣ် အတၢ်လီၤဘှံးလီၤတီၤသ့ၣ်တဖၣ်န့ၣ်လၢာ်ကၠီ. ဝံၤဘျီန့ၣ် ကရီထုးထီၣ်ဝဲဒၣ်ပှၤကယီကယီဒီး ထံၣ်ဝဲဒၣ်လၢညၣ်လူၢ်ဖးဒိၣ်တဘိဒီးတဲဝဲဒၣ်, အ့ ညၣ်လူၢ်ဖးဒိၣ်တဘိတဘျဲဘၣ်. ဒီးဖဲန့ၣ် အဝဲတဲဝဲဒၣ် ဖါတံၢ်ကျိ, ဟဲအီၤ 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 ဖုချ့, ဖီၣ်တံၢ်ဂၤဒံး ဖီၣ်တံၢ်ဂၤဒံးနီၤ. ဒီးဖါတံၢ်ကျိန့ၣ် လဲၤဖီၣ်စၢၤအီၤဝံၤ တံၤကၢၢ်န့ၣ် ဖီၣ်ထီၣ်ဝဲဒၣ်ညၣ်တဘိန့ၣ်ဒီး ပုၢ်နုာ်လီၤဝဲဒၣ်လၢတၢ်ဒၢပူၤဒီး တဲဝဲဒၣ် နထံၣ်ဧါအံၤ, တၢ်အံၤယဟဲမၤစၢၤနၤန့ၣ်လီၤ. ယမ့ၢ်တဟဲမၤစၢၤနၤဘၣ်ဒီး ဘၣ်သ့ၣ်သ့ၣ်ပဖီၣ်တန့ၢ်ဘၣ်နီၤ. ဒီးဖါတံၢ်ကျိန့ၣ်တဲအီၤ မ့ၢ် ယမ့ၢ်ဟဲတဂၤန့ၣ် ညၣ်တဘိအံၤတူၢ်ဖျဲးဒီးညိလီၤကဒါထံကျါဒီး ယလဲၤလူၤဖီၣ်တန့ၢ်လၢၤဘၣ်နီၤ. ကိးညါလၢနဟဲမၤစၢၤယၤန့ၣ်လီၤ. ဒီးဖဲန့ၣ်တံၤကၢၢ်န့ၣ် အဝဲတဲဒိၣ်လိာ်သးလံနၤ, နထံၣ်ဧါအံၤ, မၤသးယါလီၤ. နဒွးဘၣ် နတအိၣ်ဒီးပှၤဖီၣ်ညၣ်ကစၢ်ဒ်အံၤ စံၣ်တပူၤလၢၤမ့ၢ်ဧါ. ဒီးဖဲန့ၣ်ဖါတံၢ်ကျိန့ၣ် ကွၢ်လီၤဒၣ်လၢ အမံၤဘှါအိၣ်ဒီးအဝဲနံၤခူသူၣ်ဝဲဒၣ်လၢအသးပူၤန့ၣ်လီၤနီၤ. ဒီးတဲဝဲဒၣ်ပၢ်, မ့ၢ်ဟဲန့ၣ်န့ၣ်ပက့ၤအီၤ, ခဲအံၤမုၢ်ကလီၤနုာ်လီၤ, ပဟဲဖီၣ်ဒီးလၢသီတဘျီဝံၤလီၤ. ဝံၤလီၤန့ၣ် အဝဲသ့ၣ်ဒီဖိပၢ်ခံဂၤပိာ်လိာ်သးခံဒီးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးဖဲအဝဲသ့ၣ်ခံဂၤက့ၤဝဲဒၣ်လၢကျဲအခါန့ၣ်, တံၤကၢၢ်န့ၣ် တဲဝဲဒၣ်ဖါတံၢ်ကျိလၢ တလိၣ်ကိၢ်ရံး ညၣ်တခါအံၤ ယကကၠီၤဝဲဒၣ်လၢယကစၢ်အကိတဲဒၣ်ဝဲနီၤ. အဝဲကၠီၤဝဲဒၣ်ညၣ်တဘ့ၣ်န့ၣ်လၢအကစၢ်အကိတဲန့ၣ်လီၤနီၤ. ဒီးမ့မ့ၢ်လၢဖါတံၢ်ကျိဒီး တူၢ်ဘၣ်ဝဲဒၣ်မုာ်ဒိၣ်မး, တလိၣ်ကၠီၤဝဲဒၣ်တၢ်ဃၢယဲဘၣ်နီၤ. တကၠိဖိ တံၤကၢၢ်န့ၣ် ကိးကၠိဝဲဒၣ်အဖိမုၣ်နီၤလံနၤဧၢ, ဖိမုၣ်နီၤဧၢ ဖိမုၣ်နီၤ, ready လံဧါ, လၢအံၤနပၢ်လဲၤဖီၣ်ဝဲဒၣ်ညၣ်ဒီး ဖီၣ်ဝဲဒၣ်န့ၢ်ဝဲဒၣ်ညၣ်ဖးဒိၣ်တဘ့ၣ်န့ၣ်လီၤ. အဃိန့ၣ် နကတဲာ်ကတီၤဘၣ်နသးအီၤ. ပျဲတုၤအဖိမုၣ်နီၤနၢ်ဟူဝဲဒၣ်ပၢ်ကလုၢ်ထံဃီန့ၣ်နီၤ, ကွၢ်ကၠိဝဲဒၣ်လၢအယံၤဒီး အဝဲနံၤခူသူၣ်ဝဲဒၣ်ဒီးသးခုခူသူၣ်ဝဲဒၣ်န့ၣ်လီၤ. ဝံၤလီၤန့ၣ် တဲကၠိဝဲဒၣ်ပၢ်န့ၣ်လီၤ. တလိၣ်ကိၢ်ရံးပၢ် ခဲခဲန့ၣ် ယ ready လံ. တဟါညါအံၤ ယကဒုးနဲၣ်ပျးထီၣ်နၤဒ် ညၣ်ကသူလၢယမၤန့ၣ်အဝံၣ်ထဲလဲၣ်နီၤ. ဒီးပျဲတုၤအပၢ်ဟဲက့ၤတုၤလၢဟံၣ်ခီၣ်ထံးထံဃီန့ၣ်, အဝဲပာ်လီၤဝဲဒၣ်ညၣ်လၢအဖိမုၣ်နီၤမဲာ်ညါဒီးတဲဝဲဒၣ် နထံၣ်ဧါအံၤ, ညၣ်သ့ၣ်တဖၣ်အံၤ နပၢ်ဖီၣ်လၢနပၢ်ကစၢ်ကိးဒဲးန့ၣ်လီၤ. ကွၢ်စၢ်မးဒံး, တဟါညါအံၤ နဖီၣ်ကသူကဝံယၤ, ဒီးနဘၣ်မၤမ့ၢ်ဟဲတစဲးနီၤ, ယအဲၣ်ဒိးအီၣ်ဝဲဒၣ်ညၣ်လၢယကစၢ်လဲၤဖီၣ်လၢယကစၢ်ကိးဒဲးဒံး, မ့ၢ်အကဝံထဲလဲၣ်နီၤ. ဒီးဖဲန့ၣ်အကစၢ်န့ၣ် သူၣ်မံသးမံဝဲဒၣ်ဂ့ၤမး လၢအလဲၤဖီၣ်ဝဲဒၣ်ညၣ်လၢအကစၢ်ကိးဒဲးဒီး အီၣ်ဘၣ်ဝဲဒၣ်န့ၣ်လီၤနီၤ. ဒီးဖဲအံၤလၢဖုဝါက့အခိၣ်နူာ်ပူၤန့ၣ် လီၤဂာ်ဝဲဒၣ်လၢတၢ်ကၢၣ်ဖံးကၢၣ်မၤသ့ၣ်တဖၣ်န့ၣ် ကလီၤမၢ်ကွံာ်ဝဲဒၣ်ကယီကယီန့ၣ်လီၤ. မ့မ့ၢ်တခီ အဝဲကဆဲးခုလိာ်သးန့ၣ်လီၤနီၤ. သနာ်က့တသ့ၣ်ညါလိာ်သးဒံးဘၣ်. အအံၤန့ၣ်ကဲဝဲဒၣ် အဖိမုၣ်နီၤဒီးဖါလံကျိကူၣ်ထီၣ်တၢ်န့ၣ်လီၤနီၤ. ဒီးဖဲအံၤအဝဲသ့ၣ်ခံဂၤအတၢ်ကူၣ်န့ၣ်တကတၢၢ်ဒံးဘၣ်နီၤ. မ့မ့ၢ်တခီကမၤအါထီၣ်ဝဲဒၣ်လၢသီတပတီၢ်ဒံးနီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး အဖိမုၣ်နီၤန့ၣ် ဒီးလီၤဝဲဒၣ်ညၣ်ဖးဒိၣ်တဘ့ၣ်လၢအပၢ်ဖီၣ်ဝဲဒၣ်န့ၣ်ဒီး ဖီၣ်ဝဲဒၣ်ကသူဝံဝံဘဲဘဲဒီးဟဲဟဲန့ၣ်လီၤနီၤ. ဒီးမ့မ့ၢ်လၢဖါလံကျိဒီး ညၣ်ဖိဆံးလၢအဝဲသ့ၣ်ဖီၣ်ဝဲဒၣ်န့ၣ်သ့ၣ်တဖၣ်န့ၣ်န့ၣ် အဝဲလဲၤကၣ်ထီၣ်ဝဲဒၣ်လၢဖါကပူၤန့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢတံၤကၢၣ်ဒီး ကတဲာ်ကတီၤသးလံနီၤ, လဲၤအီလုၢ်ထံအီလုၢ်နိဝံၤ ဆိကမိၣ်ဝဲဒၣ်လၢကအီၣ်ဘၣ်ဝဲဒၣ်ကသူဝံဝံဘဲဘဲန့ၣ်လီၤ. ပျဲတုၤဖိမုၣ်နီၤဖီၣ်ဝဲဒၣ်ကသူဝံၤ ဟဲပာ်လီၤန့ၢ်ဝဲဒၣ်အပၢ်န့ၣ်လီၤ. ဒီးဖဲန့ၣ်အပၢ်န့ၣ် အီၣ်ဝဲဒၣ်ကသူဒီးတဲဝဲဒၣ်, ဖိမုၣ်နီၤ, ဒီးနကသူတခွးအံၤအဆၢဒၣ်သဲလံနၤ, ဒီးဘၣ်မနုၤဃိဆၢတဘၢဘၢလဲၣ် နပုၢ်နအံသၣ်ဆၢဝဲ. ဒီးဖိမုၣ်နီၤန့ၣ်တဲအီၤ, အီပၢ်, တမ့ၢ်ဘၣ် ယတပုၢ်နအံသၣ်ဆၢဘၣ်. ညၣ်တခါအံၤန့ၣ် ခီဖျိလၢအကဲဝဲဒၣ်ညၣ်လၢထံကျိပူၤဒီး ညၣ်လၢနလဲၤဖီၣ်လၢနကစၢ်ကိးဒဲးအဃိန့ၣ် အညၣ်သ့ၣ်တဖၣ်န့ၣ်ဆၢဒီးတလီၤဂာ်ဝဲဒၣ်ဒ်သိးနလဲၤပှ့ၤဝဲဒၣ်လၢစ့တၢ်ပူၤဘၣ်န့ၣ်လီၤနီၤ. ဒီးမ့မ့ၢ်လၢဖါလံကျိဒီး စဲးတဲကဒီးဝဲဒၣ်န့ၣ်လီၤ. ဒီးခီဖျိလၢတနံၤညါအံၤ နလဲၤဖီၣ်ညၣ်ဒီးနလီၤဘှံးလီၤတီၤအဃိန့ၣ် ဖဲနအီၣ်တၢ်အခါန့ၣ် နထးခိၣ်အရသာသ့ၣ်တဖၣ်န့ၣ် ကဆီတလဲအသးန့ၣ်လီၤ. ဒီးတကးဒံးဘၣ် ညၣ်သ့ၣ်တဖၣ်အံၤအိၣ်ဝဲဒၣ်လၢထံကျိပူၤအဃိန့ၣ် အညၣ်န့ၣ်ဆၢဝဲဒၣ်ဒိၣ်န့ၢ်ဒံးညၣ်လၢစ့တၢ်ပူၤန့ၣ်လီၤနီၤ. ဒီးဖဲန့ၣ်တံၤကၢၣ်န့ၣ် ကနၣ်ထံတၢ်တကၠိဖိဒီး အဝဲအီၣ်ဃိးဒီးဝဲဒၣ်ဒီးအီဝဲဒၣ်ညၣ်ဒီးတဲဝဲဒၣ် အၢ မ့ၢ်နၤ, ညၣ်လၢနလဲၤဖီၣ်ဝဲဒၣ်နကစၢ်ကိးဒဲးန့ၣ် အညၣ်ဆၢနီၢ်ကီၢ်လီၤမး, တလီၤဂာ်ဝဲဒၣ်ဒ်သိးပလဲၤပှ့ၤအီၤလၢစ့တၢ်ပူၤလဲၣ်နီၤ. ဖဲန့ၣ်ဝံၤတံၤကၢၣ်န့ၣ်နီၤ အဝဲအီဝဲဒၣ်ညၣ်ကသူတခွးအံၤဒီးမ့ၤဝံဝံဘဲဘဲန့ၣ်လီၤ. ဒီးအံၤန့ၣ်ကဲဝဲဒၣ်တၢတၢတဘျီလၢ ဖုဝါကၠံန့ၣ်အီၣ်မ့ၤဒီးတအ့န့ၢ်အ့ၣ်စိၤတၢ်ဘၣ်, ဒီးတတဲတၢ်နီတမံၤဘၣ်န့ၣ်လီၤနီၤ. ဒီးဆၢကတီၢ်ဖဲအဝဲအီဝဲဒၣ်မ့ၤဝံဝံဘဲဘဲအခါန့ၣ်နီၤ အဝဲက့ၤနီၣ်ထီၣ်ဘၣ်အံၤဝဲဒၣ်လၢအဖီၣ်ဝဲဒၣ်ညၣ်ဒီးဖါလံကျိန့ၣ်လီၤ. ဒီးတၢ်ဘၣ်အီၤမုာ်လံနၤဧၢနီၤ, ဘၣ်မနုၤဃိလဲၣ်န့ၣ် ဖဲအဝဲတဖိလိာ်သးဒီးညၣ်အခါ တွံၢ်ထီၣ်ဝဲဒၣ်ပှာ်အခါ ညၣ်သ့ၣ်တဖၣ်န့ၣ်ဂဲၤပျုၢ်ဒီးကပ့ၤန့ၣ်ဖျိးဘၣ်ဝဲဒၣ်အမိၢ်ဝၢ်ဒီး ဘၣ်အၢဘၣ်သီဒီး အဝဲက့ၤနီၣ်ထီၣ်ဘၣ်ဝဲဒၣ်ဒီး အဲၣ်ဒိးလဲၤဖီၣ်ဝဲဒၣ်ညၣ်လၢသီတဘျီကဒီးန့ၣ်လီၤ. အဃိန့ၣ် အဝဲတဲဝဲဒၣ်ဖါလံကျိ, ဖါလံကျိ, ဖဲမုၢ်ဂၤပလဲၤဖီၣ်ဝဲဒၣ်ညၣ် တၢ်လီၢ်လၢအဂၤတတီၤန့ၣ် နတဲအိၣ်ဝဲဒၣ်ဒီးညၣ်လူၢ်ဖးဒိၣ်အိၣ်ဒံးတဘိဒံးမ့ၢ်ဧါ. ဒီးဖါလံကျိန့ၣ်တဲအီၤမ့ၢ်, okay မ့ၢ်ယဲန့ၣ်န့ၣ် လၢဂီၤန့ၣ်ကတဲာ်ကတီၤပသးအီၤ, ယကလဲၤဖီၣ်ဝဲဒၣ်ညၣ်တဘိန့ၣ်လၢယကစၢ်ကိးဒဲးဒီး ယကဟဲက့ၤမၤအီၣ်န့ၣ်လီၤ. ဒီးပျဲတုၤဖါလံကျိဒီး အဖိမုၣ်နီၤနၢ်ဟူယဲန့ၣ်ထံဃီန့ၣ်နီၤ, အဝဲသ့ၣ်ခံဂၤနံၤကမှံထီၣ်ဘၣ်ဒီး တူၢ်ဘၣ်ဝဲဒၣ်မုာ်ဒိၣ်မးနၤဧၢ, ခီဖျိလၢအဝဲသ့ၣ်အတၢ်ဖျဲအဃိန့ၣ်, ခဲခဲအံၤအပၢ်တဂၤလၢညါခါကဲဝဲဒၣ်ပှၤကၢၣ်သံဒီး ကဲထီၣ်ကဒါအံၤဝဲဒၣ်လၢ ပှၤတဂၤလၢကလဲၤဖီၣ်ဝဲဒၣ်ညၣ်လၢကစၢ်ကိးဒဲးဒီး ပှၤဖီၣ်ညၣ်အခိၣ်န့ၣ်လီၤနီၤ. အဃိန့ၣ် အဝဲသ့ၣ်ခံဂၤသူၣ်မံသးမံဝဲဒၣ်ဒိၣ်မးလၢအပၢ်န့ၣ် အတၢ်အိၣ်မူဆီတလဲအသးကဲအံၤန့ၣ်လီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ပျဲတုၤအဝဲထံၣ်ဝဲဒၣ်လၢတံၤကၢၣ်န့ၣ် တဘျီညါအံၤတကဲဝဲဒၣ်ပှၤတဂၤလၢအကၢၣ်ဒီးဆ့ၣ်နီၤလၢဟံၣ်ပူၤဒီးမၢလီၤတၢ်န့ၣ်ဘၣ်နီၤ. မ့မ့ၢ်တခီ တနံၤဒီးတနံၤန့ၣ် လဲၤဖီၣ်ဝဲဒၣ်ညၣ်လၢကစၢ်ကိးဒဲးဒီး ဟဲက့ၤအီၣ်ဝဲဒၣ်န့ၣ်လီၤနီၤ. အဃိန့ၣ် အဝဲသ့ၣ်န့ၣ် ပတြၢၤဝဲဒၣ်တံၤကၢၣ်ဒိၣ်မးဒီး သးခုဃုာ်ဒီးတံၤကၢၣ်ဟံၣ်ဖိဃီဖိန့ၣ်လီၤ. ဒီးဘၣ်တနံၤတံၤကၢၣ်န့ၣ် ဂဲၤဆၢထၢၣ်ဝဲဒၣ်ဂီၤမး, ဒီးထံၣ်ဝဲဒၣ်လၢအပှၢ်န့ၣ် အညၣ်အဃိန့ၣ် အကစၢ်န့ၣ်လဲၤဆးထီၣ်ဝဲဒၣ်လၢအကစၢ်ကိးဒဲးန့ၣ်လီၤနီၤ. တဘျီညါအံၤ အကစၢ်န့ၣ်တအဲၣ်ဒိးအိၣ်ဃိဒိၣ်လၢၤဘၣ်. မ့မ့ၢ်တခီ မ့ၢ်ထံၣ်ဝဲဒၣ်တၢ်လဲၤကမူးမးသးတမံၤမံၤန့ၣ် ကဘီထီၣ်ဝဲဒၣ်ထံဃီန့ၣ်လီၤ. ဒီးမ့မ့ၢ်လၢအဖိမုၣ်ဒုး ဟဲလီၤကၠီၤန့ၢ်အီၤထံချီဆၢဒီး တဲဝဲဒၣ်ပၢ်, ဒီးနတၢ်အံၤ အိၣ်ဘှံးအိၣ်သါမး, နမၤတၢ်ကိးမုၢ်နံၤဒဲးဒီး နလဲၤဖီၣ်ဝဲဒၣ်ညၣ်ကိးမုၢ်နံၤဒဲး, နကဘၣ်အိၣ်ဘှံးအိၣ်သါယ့ၣ်. ဒီးဖဲန့ၣ် အပၢ်န့ၣ်တဲအီၤ, အါ အိၣ်ဘှံးအိၣ်သါကဲဝဲလဲၣ်, ပမ့ၢ်အိၣ်ဘှံးအိၣ်သါဒီး ပအီၣ်ဘၣ်ကသူလၢအဝံၣ်ဘဲဝဲလဲၣ်နီၤ. အဃိန့ၣ် အကစၢ်န့ၣ်ဂုာ်လီၤစၢၤမၤတၢ်သပှၢ်ပှၢ်န့ၣ်လီၤနၤဧၢ. ဝံၤဘျီန့ၣ် အဝဲတဲကဒီးဝဲဒၣ်အဖိမုၣ်နီၤလၢ နသ့ၣ်ညါယၤဖိမုၣ်နီၤ, မုၢ်ဂၢၤပှၤသဝီဖိအိၣ်တဂၤ, အဝဲနၢ်ဟူဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ် တဲအီၤလၢယဖီၣ်ညၣ်သ့ အဝဲတနာ်အီၤဝဲဒၣ်ဘၣ်. အဃိန့ၣ် အဝဲအဲၣ်ဒိးထံၣ်ဝဲဒၣ်ဒီးအဲၣ်ဒိးလဲၤကွၢ်ဝဲဒၣ်န့ၣ်လီၤ. ပှၤတဂၤအံၤတနာ်အီၤယၤဘၣ်လၢယဖီၣ်ညၣ်သ့, ဒီးဖဲအံၤခိးကွၢ်သးမးဒ် လၢဂီၤယကဖီၣ်ပၠးအီၤဒ် ကမၤသးဒ်လဲၣ်နီၤ. ဒီးလၢခံတဂီၤပျဲတုၤတၢ်ဆၢကတီၢ်ဘၣ်တထံဃီန့ၣ်, တဘျီညါအံၤတံၤကၢၣ်န့ၣ် တမ့ၢ်ထဲအဖီၣ်ညၣ်တခါဘၣ်နီၤ. မ့မ့ၢ်တခီ အဝဲကိးဝဲဒၣ်ဖါလံကျိဒီး တဲဝဲဒၣ်ဖါလံကျိ ဟဲအီၤလံ ယကတဲပၠးနၤ, တနံၤညါပမ့ၢ်ဖီၣ်ညၣ်န့ၣ် ပကဘၣ်မၤဒ်လဲၣ်နီၤ. ဒီးဖဲန့ၣ် အဝဲဖျဲလီၤဘၣ်ဝဲဒၣ်ဒီးတဲပၠးဝဲဒၣ်န့ၣ်လီၤ. ယမ့ၢ်လဲၤလံတပၤ နၤန့ၣ်နဘၣ်လဲၤလၢန့ၣ်တပၤ, ဒီးယမ့ၢ်ဟဲက့ၤလံတပၤ နဘၣ်ဟဲက့ၤယဲ. အဝဲတဲကဒံတဲကဒါတဘျီညါအံၤ ဖုဝါကၠံန့ၣ် ကအဲၣ်ထီၣ်ဝဲဒၣ်လၢပှၤဖီၣ်ညၣ်ခိၣ်တဂၤလၢအဖျဲတၢ်ဂ့ၤနၤဧၢနီၤ. ဒီးမ့မ့ၢ်လၢဖါလံကျိဒီးသးခုရၣ်နီၤ, ထံၣ်ဝဲဒၣ်လၢအမံၤပှၢ်တဂၤအံၤ အတၢ်အိၣ်မူန့ၣ်ဆီတလဲဒီး ပှဲၤထီၣ်တၢ်သူၣ်ဖှံသးညီန့ၣ်လီၤနီၤ. ဒီးဖဲန့ၣ် အဝဲသ့ၣ်ခံဂၤပအီလိာ်သးခံဒီး လဲၤဖီၣ်ပၠးဝဲဒၣ်ညၣ်လီၤနၤဧၢ. ဒီးဖဲအဝဲသ့ၣ်ဝၢ်လီၤဝဲဒၣ်လၢထံကျါအခါန့ၣ် တံၤကၢၣ်န့ၣ် အစုဒ့ဘၣ်ဆဲးခီၣ်ဒ့ဘၣ်ဆဲးအကစၢ်န့ၣ်နီၤ တကအုကစွါဒီးပဒိးပဒ့ၣ်တၢ်ဘၣ်. မ့မ့ၢ်တခီဂုာ်ကျဲးစၢးဖီၣ်ဝဲဒၣ်ညၣ်သပှၢ်ပှၢ်န့ၣ်လီၤနီၤ. ဒီးပျဲတုၤအဝဲသ့ၣ်ခံဂၤ ဖီၣ်ဝဲဒၣ်ညၣ်န့ၣ်ဒီး ဖဲန့ၣ်ညၣ်ဖးဒိၣ်အိၣ်ဝဲဒၣ်တဘ့ၣ်နၤဧၢ, တံၢ်ကၢၣ်န့ၣ်တဘျ့တဖိဝဲဒၣ်ဒီးဖီၣ်ဝဲဒၣ်န့ၣ်ဒီး တဲဝဲဒၣ် နထံၣ်အံၤလံ, ညၣ်ဖးဒိၣ်တဘ့ၣ်လၢယတဲနၤ ယအဲၣ်ဒိးဖီၣ်ဒိၣ်ကတၢၢ်န့ၣ် ကဲဝဲဒၣ်တၢ်တဘ့ၣ်အံၤန့ၣ်လီၤနီၤ. ပျဲတုၤအဝဲသ့ၣ်ခံဂၤ ဖီၣ်ဝဲဒၣ်ညၣ်ဝံၤဟါလီၤခီ, အဝဲသ့ၣ်ဟဲက့ၤဝဲဒၣ်လၢဟံၣ်ဒီး ဖဲန့ၣ်အဖိမုၣ်နီၤန့ၣ်နီၤ ကတဲာ်ကတီၤထီၣ်ဘၣ်ဝဲဒၣ်ညၣ်ကသူသ့ၣ်တဖၣ်န့ၣ်လၢလၢပှဲၤပှဲၤန့ၣ်လီၤ. ဒီးလီၤဂာ်ဝဲဒၣ်လၢအဝဲသ့ၣ်ဟံၣ်ဖိဃီဖိတဖျၢၣ်အံၤန့ၣ် တၢ်သူၣ်ဖှံသးညီဒီးတၢ်သူၣ်ခုသးခုသ့ၣ်တဖၣ်န့ၣ် ကအါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးဆၢကတီၢ်ဖဲတံၢ်ကၢၣ်န့ၣ် မၤစၢၤဝဲဒၣ်ညၣ်ဒီးအဖိမုၣ်နီၤအခါန့ၣ် ဖါလံကျိန့ၣ်ကွၢ်လီၤဝဲဒၣ်ဒီး သူၣ်မံသးမံဝဲဒၣ်ဒိၣ်မးလၢ ခဲခဲအံၤအမံၤပှၢ်တဂၤ သ့ၣ်ညါဝဲဒၣ်အမူဒါဒီး မၤစၢၤဝဲဒၣ်အဖိမုၣ်နီၤန့ၣ်လီၤနီၤ. ဒီးမ့မ့ၢ်လၢတံၢ်ကၢၣ်န့ၣ် အဝဲစးထီၣ်နၢ်ပၢၢ်ဝဲဒၣ်န့ၣ်လီၤ. တၢ်လၢနကအီၣ်ဝဲဒၣ်တၢ်အီၣ်လၢအဝံၣ်အဘဲန့ၣ် တမ့ၢ်ဝဲဒၣ်လၢနကဆ့ၣ်နီၤအိၣ်ခိးဝဲဒၣ်ဒ်သိးပှၤဂုၤပှၤဂၤသ့ၣ်တဖၣ်န့ၣ် ဃုအီၣ်စၢၤနၤန့ၣ်ဘၣ်နီၤ. မ့မ့ၢ်တခီ နကစၢ်ကဘၣ်မၤဝဲဒၣ်လၢနကစၢ်အကိၣ်ဒဲးဒီး ဃုအီၣ်လၢနကစၢ်အကိၣ်ဒဲးန့ၣ် ကကဲဝဲဒၣ်တၢ်အီၣ်တခါလၢနအီၣ်ဝဲဒၣ်အဝံၣ်အဘဲဒီးနဟၢဖၢကကးန့ၣ်လီၤ. ဒီးညၣ်သ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ်ကတၢၢ်န့ၣ် တမ့ၢ်ဝဲဒၣ်ညၣ်သ့ၣ်တဖၣ်လၢနလဲၤပှ့ၤအီၣ်ဝဲဒၣ်လၢစ့တၢ်ပူၤန့ၣ်ဘၣ်နီၤ. မ့မ့ၢ်တခီ ကဲဝဲဒၣ်ညၣ်သ့ၣ်တဖၣ်လၢနလဲၤဖီၣ်ဝဲဒၣ်လၢနကစၢ်အကိၣ်ဒဲးလၢထံကျိပူၤဒီး နဟဲက့ၤလုၢ်အီၣ်ဝဲဒၣ်နဟံၣ်ဖိဃီဖိန့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံလၢသဝီပူၤ ပှၤသဝီဖိအါဒံအါဂၤန့ၣ်နီၤ ကွၢ်လိဝဲဒၣ်တံၢ်ကၢၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် တုၤဒၣ်လဲာ်တံၢ်ကၢၣ်န့ၣ် အသးနံၣ်ထီၣ်ဘးဝဲဒၣ်လၢ 60 ဘျဲၣ်လံသနာ်က့ တလီၤဂာ်ဝဲဒၣ်ဒ်သိးပှၤသးနံၣ် 60 ဘျဲၣ်ဘၣ်နီၤ. မ့မ့ၢ်တခီ အနီၢ်ကစၢ်န့ၣ်ကဂဲၤဆၢထၢၣ်ဝဲဒၣ်ဂီၤမးနီၤ. ဘၣ်တနံၤနံၤ အဝဲကၠီးထီၣ်ဝဲဒၣ်ပိာ်တူၢ်ဒီး လဲၤဖျါတၢ်လၢကရၢၢ်ပူၤန့ၣ်လီၤ. ဒီးဘၣ်တနံၤနံၤ အဝဲကၠီးထီၣ်ဝဲဒၣ်ပှၤသ့ၣ်တဖၣ်န့ၣ်ဒီး လဲၤဟၢအီၣ်ဝဲဒၣ်ညၣ်မ့ၢ်ဂ့ၤ တဒီၣ်မ့ၢ်ဂ့ၤလၢထံကျိပူၤန့ၣ်လီၤနီၤ. ဒီးခဲအံၤအတၢ်အိၣ်မူန့ၣ် တလီၤဂာ်ဝဲဒၣ်ဒ်သိးလၢညါဆ့ၣ်နီၤအိၣ်ဝဲဒၣ်ဃိဒိဒီးမၢလီၤအီၣ်တၢ်ဒီးအိၣ်ခိးဝဲဒၣ်လၢအဖိအလံၤသ့ၣ်တဖၣ်န့ၣ် မၤအီၣ်တၢ်လၢအဂီၢ်န့ၣ်လီၤ. မ့မ့ၢ်တခီ တဘျီလၢ်လၢ်ဖဲအမ့ၢ်အဲၣ်ဒိးအီၣ်ဝဲဒၣ်တၢ်တမံၤဂ့ၤတမံၤဂ့ၤ အဝဲကဂုာ်ကျဲးစၢးမၤဝဲဒၣ်လၢအကစၢ်အကိၣ်ဒဲးဒီး ဂုာ်ကျဲးစၢးမၤစၢၤဝဲဒၣ်အဖိသ့ၣ်တဖၣ်န့ၣ်လီၤ. ဘၣ်တနံၤ တံၢ်ကၢၣ်န့ၣ် အဝဲလဲၤဖီၣ်ဝဲဒၣ်တဒီၣ်ဖိသ့ၣ်တဖၣ်န့ၣ် န့ၢ်ဝဲဒၣ်ဒီဒူၣ်ဒီထၢဒီး ဟဲက့ၤမၢဝဲဒၣ်အဖိမုၣ်န့ၣ် ဖီၣ်အီၣ်စၢၤအီၤန့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်သၢဂၤ ဆ့ၣ်နီၤအီၣ်ဝဲဒၣ်တဒီၣ်ကသူဒီးမ့ၤဝံၣ်ဝံၣ်ဘဲဘဲန့ၣ်လီၤ. ဒီးဖိမုၣ်နီၤန့ၣ်တဲကသွံတၢ်ဒီးဖါလံကျိဒီးတဲဝဲဒၣ်လၢ ဖါလံကျိဧၢ, ဖဲတၢ်တနံၤန့ၣ် ခီဖျိလၢနချိၣ်ကသူတခါန့ၣ်အဃိ ဆီတလဲဝဲဒၣ်ယပၢ်တဂၤအံၤတၢ်အိၣ်မူဒီး ခဲခဲအံၤတလီၤဂာ်ဝဲဒၣ်ဒ်သိးလၢညါဘၣ်နီၤ. ဒီးအအီၣ်တၢ်တဘျီဂ့ၤတဘျီဂ့ၤန့ၣ် အတအ့န့ၢ်အ့ကိၤလီၤဂာ်ဝဲဒၣ်ဒ်သိးလၢညါလၢၤဘၣ်နီၤ. ဒီးဖဲအံၤဖါလံကျိန့ၣ်တဲဝဲဒၣ်ဖိမုၣ်နီၤန့ၣ်လီၤ. ဒီးနတသ့ၣ်ညါဒံးဧါ, ခဲခဲအံၤပပၢ်န့ၣ်သ့ၣ်ညါဝဲဒၣ်လံနီၤ. တၢ်အီၣ်တၢ်အီလၢအဝံၣ်အဘဲန့ၣ် တဒိးသန့ၤအီၣ်သးလၢ မှံသးအံသးဆိကမိၣ်သ့ၣ်တဖၣ်န့ၣ်အဖီခိၣ်ဘၣ်. မ့မ့ၢ်တခီ ဒိးသန့ၤအီၣ်သးလၢ နကစၢ်မၤအီၣ်လၢနကစၢ်အကိၣ်ဒဲးဒီး နကစၢ်ဃုအီၣ်လၢနကစၢ်အကိၣ်ဒဲးန့ၣ်လီၤ. ဘၣ်တဟါဖဲအဝဲသ့ၣ်သၢဂၤဆ့ၣ်နီၤအီၣ်ဝဲဒၣ်မ့ၤဒ်သိးသိးအခါန့ၣ် တံၢ်ကၢၣ်န့ၣ်မၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်အံၤလၢအကစၢ်အကိၣ်ဒဲးန့ၣ်လီၤနီၤ. ဝံၤဘျီန့ၣ် အဝဲကွၢ်အီၤဒၣ်လၢ ဖါလံကျိအအိၣ်ဒီးတဲဝဲဒၣ်, ဖါလံကျိဧၢ, ယကွၢ်နၤတနံၤညါအံၤ နလဲၤကိးဘုကိးဟုၣ်နလီၤဘှံးလီၤတီၤအဃိန့ၣ် အီၣ်မ့ၤအါနီၤ. နသ့ၣ်ညါယၤ, ညၣ်တခါအံၤ ယလဲၤဖီၣ်ဝဲဒၣ်လၢယကစၢ်အကိၣ်ဒဲးဒီး ယဟဲက့ၤကါဃ့ထီၣ်နၤလၢယကစၢ်အကိၣ်ဒဲးန့ၣ်လီၤ. ဒီးခဲအံၤယသ့ၣ်ညါဒီးယနၢ်ပၢၢ်လံနီၤ. လၢအပူၤကွံာ် ယကဲဝဲဒၣ်သးပှၢ်တဂၤလၢကၢၢ်သံဒီးဆ့ၣ်နီၤအီၣ်မ့ၤဒီးအ့န့ၢ်အ့ကိၤဒၣ်န့ၣ် ကဲဝဲဒၣ်တၢ်တမံၤလၢယဆိကမိၣ်ဆိကမိၣ်ဒီးအဖးလီၤမဲာ်ဆှးညါန့ၣ်လီၤ. ဒီးဖဲတၢ်တနံၤန့ၣ်ဝံၤအလီၢ်ခံ အဝဲသ့ၣ်ဒီဖိပၢ်သၢဂၤအံၤ အိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီဒီး တဂၤဒီးတဂၤန့ၣ် တမၢအီၣ်လိာ်သးဘၣ် ဒီးတအ့န့ၢ်အ့ကိၤလိာ်သးဘၣ် ဒီးတကဲန့ၢ်လိာ်သးသရၣ်ဘၣ်နီၤ. မ့မ့ၢ်တခီ ကဂုာ်ကျဲးစၢးမၤစၢၤလိာ်သးလၢအဂ့ၤကတၢၢ်ဒီး အိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤ. ပူတယုၢ်အံၤသိၣ်လိပှၤလၢ တၢ်အီၣ်တၢ်အီလၢအဝံၣ်အဘဲဒိၣ်ကတၢၢ်န့ၣ် ကဲဝဲဒၣ်တၢ်အီၣ်တၢ်အီတကလုာ်လၢ ပဘၣ်တီလဲဝဲဒၣ်ဒီးပနီၢ်ကစၢ်ကပၢၤထံကပၢၤနိသ့ၣ်တဖၣ်န့ၣ်လီၤနီၤ. ဒီးဒ်သိးဒီးဟံၣ်ဖိဃီဖိကပှဲၤဝဲဒၣ်ဒီးတၢ်သူၣ်ဖှံသးညီအဂီၢ်န့ၣ် တဂၤဒီးတဂၤကဘၣ်သ့ၣ်ညါဝဲဒၣ်အမူဒါဒီး တဂၤဒီးတဂၤကဘၣ်ဂုာ်ကျဲးစၢးမၤစၢၤလိာ်သးလၢတၢ်သူၣ်အိၣ်သးအိၣ်အပူၤန့ၣ်လီၤနီၤ.